ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤကိးဂၤဒဲး, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ် လါအီးကထိဘၢၣ် 31 သီ 2023 နီၤ လါအီးကထိဘၢၣ်လၢာ်လံ, ယအိၣ်န့ၣ်ဟါလီၤခီ 8 နၣ်ရံၣ်ဘျဲၣ်တစဲးဖိ ပကဟဲတဲလိာ်သးထံကီၢ်တၢ်ကစီၣ် တၢ်ပိာ်ထွဲလၢ ယတဲညီနုၢ်အီၤသ့ၣ်တဖၣ်နီၤ တၢ်ဒုးတၢ်ယၤလၢ အံၣ်စရ့လး Palestine ဘၣ်ဒီးပိာ်ထွဲတၢ်ဒီး Ukraine Russia တစဲးဖိ လၢတဟါညါအံၤန့ၣ်လီၤ. ဒီး original တၢ်ကစီၣ်အ link လၢယကွၢ်န့ၣ်နီၤ ယပာ်ရၢဖဲ ယ computer ကဲဘူးဧါ တလဲၤတက့ၢ် ကမၣ်လံ computer ကဲဘူးလီၤဝံၤ ယ computer ကဲဘူးနီၤ ဝံသးစူၤ ဟဲက့ၤဝဲနုာ်လီၤကဒါလံ original တၢ်ကစီၣ်အ link န့ၣ်နီၤ ဒ်သိးပတဲန့ၣ်နီၤ ပပာ်န့ၢ်လိာ်သးဖဲတၢ်ဖီလာ်ဖဲန့ၣ် လဲၤကွၢ်ဝဲဒၣ်သ့န့ၣ်လီၤနီၤ. တဟါညါအံၤဒုး တၢ်ကစီၣ်အိၣ်ဝဲဒၣ် တဘျုးထံနီၤ လၢပကတဲန့ၢ်လိာ်သး, ဒီး ဒ်အညီန့ၣ်အသိးနီၤ သမူသကိးသ့ၣ် comment သ့ၣ်တၢ်သံကွၢ်မ့ၢ်အိၣ်ဒီး ယကက့ၤဖးဝဲဒၣ်လၢလီၢ်ခံကတၢၢ်, ဒီးယဖးဝဲဒၣ် comment တချုးဝဲဒၣ်ကိးဘျီဒဲးဘၣ်လၢ ယတဲတၢ်ကစီၣ်မ့ၢ်ဝံၤလီၢ်ခံန့ၣ် ဘၣ်မနုၤဃိလဲၣ် ယအဲၣ်ဒိးဟဲစံးဆၢဝဲဒၣ် comment တဖျၢၣ်ခံဖျၢၣ်လၢအဘၣ်ထွဲဘၣ်ဃးဝဲဒၣ်ဒီး ယတဲတၢ်ကစီၣ်လၢအကဲဝဲဒၣ် ဘၣ်ဃးဒီး Palestine ဒီးအံၣ်စရ့လးတၢ်ဒုးန့ၣ်မ့ၢ်နီၤ. တချုးလၢယကလဲၤတဲတၢ်ကစီၣ်န့ၣ် ဝံသးစူၤမ့ၢ် ယကတဲ ယက clarify ဝဲဒၣ် something မ့ၢ်နီၤ ယကတဲ share ဝဲဒၣ်တၢ်တစဲးဖိ ဘၣ်ဃးလၢယတဲဝဲဒၣ်တၢ်ကစီၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲ ယတဲတၢ်ခဲခဲအံၤန့ၣ်မ့ၢ် ယတဲတၢ်တဂၤလီၤန့ၣ်ဧါ, ယဆ့ၣ်နီၤတဲဒၣ်လၢ live stream ခဲခဲအံၤန့ၣ် တဂၤလီၤ. ပှၤကွၢ်ယၤဟီဒ်န့ၣ် လၢအကထိလၢအကလးနီၤ, 24 နၣ်ရံၣ်မ့ၢ်ပှဲၤထီၣ်န့ၣ် ယက့ၤကွၢ်က့ၤဝဲဒၣ်ယတၢ်ကစီၣ်န့ၣ် ခဲခဲယတဲဝဲဒၣ်ဘၣ်ဃး အံၣ်စရ့လးဒီး Palestine န့ၣ် ပှၤကွၢ်တၢ်အိၣ်လၢတကလးတကလးဘျဲၣ်ညါ, အဃိန့ၣ် ယၤတဂၤလီၤ ပှၤကညီကွၢ်တၢ်တကလးဘျဲၣ်, ဒီးပှၤတကလးဘျဲၣ်န့ၣ် မ့ၢ်ကၠီၤသူကၠီၤဝါမနုၤမတၤ ယတထံၣ်မဲာ်သၣ်နါသၣ်ဘၣ်မ့ၢ်ဧါ, ယတကျၢၤဘၣ်မ့ၢ်ဧါ, အဃိဒီးပှၤကွၢ်တၢ်ဒုး ကဟဲကွၢ်တၢ်ဒုး ကအိၣ်အမံၤမံၤလီၤ အိၣ်အသူအိၣ်အဝါ, ကအိၣ်ဒီးပှၤခရံာ်ဖိ အိၣ်အမူစလံၤ ကအိၣ်အမံၤမံၤလီၤ. အဃိန့ၣ်ဒီး ယတဲတၢ်ကစီၣ်န့ၣ် ယဘၣ်တဲအီၤလၢအဝဲဒၣ်အသ့အဘၣ်ဒီး ယဘၣ်ဆၢထၢၣ်လၢတၢ်လီၢ်မ့ၢ်ဘၣ်, ဘၣ်မနုၤဃိလဲၣ် တၢ်ဒုးတၢ်ယၤလၢအံၣ်စရ့လးဒီး Palestine အတၢ်ဒုးန့ၣ် အဝဲ ဒ်သိးယတဲန့ၣ်မ့ၢ်နီၤ အယီၤဃုာ်သးလၢတၢ်စူၢ်တၢ်နာ် အဝဲ အတၢ်သဘံၣ်သဘုၣ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်အနံၣ်ဖးယံၤဖးယီၤလံ, ဒီးတုၤလၢခဲခဲအံၤန့ၣ်ဒီး အဝဲ တရှဲဘၣ်ဒီး ခဲခဲဒီး ပတဲတ့ၢ်မးလၢဆၢကတီၢ်ဘၣ်နီၤ, ဒီးယအဲၣ်ဒိးတဲကဲကဲအံၤမ့ၢ်နီၤ အဝဲဒၣ် ပှၤကနၣ်ဝဲဒၣ် ယတၢ်ကစီၣ်န့ၣ် ယဆိကမိၣ်လၢအတမ့ၢ်ဝဲဒၣ်ပှၤလၢအကဲဝဲဒၣ် ပှၤခရံာ်ဖိကိးဂၤဒဲးတမ့ၢ်ဘၣ်ဒီး ပှၤလၢအကသ့ၣ်ညါဝဲဒၣ်တၢ်ကွဲးပာ်အသးလၢမၤအသးလၢအံၣ်စရ့လးခဲခဲလၢ အဝဲဒၣ်ဒ်သိးလၢ ကစၢ်ယွၤကလုၢ်ကထါအိၣ်ပာ်လၢလံာ်စီဆှံအပူၤန့ၣ် တမ့ၢ်လၢပှၤကသ့ၣ်ညါဝဲကိးဂၤဒဲးတမ့ၢ်ဘၣ် လၢယတဲဝဲဒၣ်ပှၤလၢအကွၢ်ယတၢ်ကစီၣ်ခဲခဲမ့ၢ်နီၤ ကအိၣ်ဝဲဒၣ်အါကလုာ်အါမျိုး, အဖီခိၣ်န့ၣ်ဒီး ပှၤလၢအသ့ၣ်ညါတ့ၢ်လံဝဲတၢ်ကွဲးအသး ဒီးတၢ်ကွဲးအသးကဘၣ်မၤအသး, ဒီးတၢ်ကွဲးအသးန့ၣ်မ့ၢ်တၢ်မ့ၢ်တၢ်တီ, ဒီးပမၤအါထီၣ်တသ့ဘၣ်, ပမၤစှၤလီၤတသ့ဘၣ်, ပမၤပိၢ်တသ့ဘၣ်, ဒီးပထုးကွံာ်အီၤတသ့ဘၣ်အဖီခိၣ်န့ၣ်ဒီး ပှၤလၢအလဲၤတ့ၢ်တၢ်လၢနီၢ်သးဒီးနၢ်ပၢၢ်တ့ၢ်လံတၢ်ကဘၣ်မၤအသးဒီးတၢ်ကွဲးတ့ၢ်လံအသးန့ၣ် ယဆိကမိၣ်သးလၢ ယနာ်လၢ အဝဲဒၣ်နၢ်ပၢၢ်တ့ၢ်လံ, ဒီးတၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်, ဒီး ပှၤလၢအသ့ၣ်ညါတ့ၢ်လံဝဲဒၣ်တၢ်ကွဲးအသးတၢ်မ့ၢ်တၢ်တီသ့ၣ်တဖၣ်န့ၣ်လံဒီး အဝဲဒၣ်အတၢ်ဂ့ၢ်ကီတအိၣ်ဘၣ်စံးတၢ်န့ၣ်ဒီး မတၤတဂၤကဲစးလဲၣ်လဲၣ်, မတၤတဂၤကဲလူၤစိလဲၣ်န့ၣ် သုသ့ၣ်ညါလံ automatic န့ၣ်, သုသ့ၣ်ညါလံ မတၤတဂၤကဲပှၤအၢလဲၣ် မတၤတဂၤကဲပှၤဂ့ၤလဲၣ်န့ၣ် ယနာ်လၢပှၤလၢအသ့ၣ်ညါဝဲဒၣ် တၢ်ကွဲးသးလၢလံာ်စီဆှံပူၤန့ၣ် သ့ၣ်ညါဝဲဒၣ်လံအဃိန့ၣ်ဒီး အဝဲဒၣ်သ့ၣ်ညါလံဝံၤလီၤဝံၤလီၤမ့ၢ်ဧါ, တၢ်ဂ့ၢ်ကီတအိၣ်လၢၤဘၣ် သ့ၣ်ညါဝံၤလီၤအိၣ်ဃဲးဝံၤလီၤမ့ၢ်ဧါ. မ့မ့ၢ်လၢယဲယကဘၣ်ဟဲ mention န့ၢ်ဝဲဒၣ်ပှၤလၢတသ့ၣ်ညါဝဲဒၣ် တၢ်ကွဲးသးလၢလံာ်စီဆှံအပူၤအိၣ်ပာ်ဝဲဒၣ်ဒ်အံၤဒ်နုၤဒ်သ့ၣ်တဖၣ်န့ၣ် ယကဟဲ mention ဝဲဒၣ်ဖဲလၢတၢ်ကစီၣ် channel ဘျီန့ၣ် ယ mention တသ့ဘၣ်, ယတအိၣ်ဝဲဒၣ်ဒီး self confidence လၢယကဘၣ်ဟဲတဲဝဲတၢ်ဂ့ၢ်သ့ၣ်တဖၣ်န့ၣ်ဘၣ်နီၤ. တမ့ၢ်လၢယတသ့ၣ်ညါဝဲဒၣ်တၢ်ကွဲးအသးဒီး ယတသ့ၣ်ညါလံာ်စီဆှံတမ့ၢ်ဘၣ်, ယၤန့ၣ်က့ယကဲပှၤခရံာ်ဖိ ဒီးတကးဒံးစ့ၢ်ကီးဘၣ် ယ born again စ့ၢ်ကီးနီၤ. ယသ့ၣ်ညါဘၣ်ဆၣ်သနာ်က့ဒီး ယသ့ၣ်ညါလၢပှၤကွၢ်တၢ်သ့ၣ်တဖၣ်န့ၣ် အအိၣ်ဝဲဒၣ်အကလုာ်မံၤမံၤအဃိန့ၣ် ယဘၣ်တဲအီၤမ့ၢ်သ့ မတၤတဂၤကဲလူၤစိလဲၣ် မတၤတဂၤကဲစးလဲၣ်န့ၣ် လၢလံာ်စီဆှံပူၤန့ၣ်အိၣ်ဝဲဒၣ်လံ. ဒီးပှၤလၢအတသ့ၣ်ညါဝဲသ့ၣ်တဖၣ်န့ၣ်ဒီး အဝဲတသ့ၣ်ညါဝဲဘၣ်. နလဲၤတဲအီၤလၢပှၤတဂၤအကဲလူၤစိလီၤ မၤသံကွံာ်အီၤခဲလၢာ်, နတဲဘူၣ်ဧါ နတဲတဘူၣ်ဘၣ်, ယဲပှၤဂၤတဲမ့ၢ်ဘူၣ်ဘူၣ်ဒၣ်ဝဲ ပှၤကညီတနီၤတပျံၤတၢ်ဘၣ်. တဲမ့ၢ်ဘၣ်ဆၣ်သနာ်က့ ယၤဒ်ယပျံၤတၢ်ဒ်တမ့ၢ်ကဲဘၣ်, နာ်က့ပဘၣ် break စ့ၢ်ကီးဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲဒၣ် ပဘၣ် break စ့ၢ်ကီးဝဲဒၣ် ဘၣ်ဆၢထၢၣ် ယၤတဂၤလၢယတဲတၢ်ကစီၣ်န့ၣ် အိၣ်တဂၤလီၤ ပှၤကွၢ်ယၤအိၣ်ဒီဒူၣ်အဃိန့ၣ်ဒီး ပှၤကဟဲဝဲဒၣ်အကလုာ်လုာ်အမျိုးမျိုး အဖီခိၣ်န့ၣ် ကဘၣ်တဲအီၤမ့ၢ်သ့သ့ဘၣ်ဘၣ် ပကတဲဝဲဒၣ်လၢ ပှၤလၢအထီဒါဝဲဒၣ်အံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဝဲဒၣ်အံၣ်စရ့လးဒုၣ်ဒါ, ဒီးအဝဲဒၣ် အဝဲသ့ၣ်န့ၣ်နာ်ဝဲဒၣ်လၢ အံၣ်စရ့လးမ့ၢ်အဒုၣ်ဒါ, အံၣ်စရ့လးန့ၣ်နာ်ဝဲဒၣ်လၢပှၤတဒူၣ်န့ၣ်မ့ၢ်ဝဲဒၣ်ဒုၣ်ဒါ, ဒီးလ့ၣ်တဒူၣ်န့ၣ်နာ်ဝဲဒၣ်လၢကနၢၤတၢ်ဒုး, ဒီးလ့ၣ်ဒူၣ်န့ၣ်ကနၢၤဝဲဒၣ်တၢ်ဒုး, ဘၣ်ဆၣ်သနာ်က့ဒီး တၢ်မ့ၢ်တၢ်တီလၢတၢ်ကွဲးအသးန့ၣ် မတၤတဂၤကဲစးလဲၣ် မတၤတဂၤကဲလူစိန့ၣ် သုသ့ၣ်ညါပာ်လံ automatic န့ၣ် တလိၣ်တဲလၢၤဘၣ် နအိၣ်ဃဲၤဝံၤလီၤ နအိၣ်ဃဲၤဝံၤလီၤ. ဒီးလၢယမ့ၢ်တဲတၢ်ခဲခဲတၢ်ကစီၣ်န့ၣ် ယတဲဝဲဒၣ်ဘၣ်ဃးလၢဟီၣ်ခိၣ်ထံရူၢ်ကီၢ်သဲး တၢ်ဒုးတၢ်ယၤကစီၣ်သ့ၣ်တဖၣ်န့ၣ် အဝဲကဘၣ်ထွဲဝဲဒၣ်လၢဟီၣ်ခိၣ်လီၤ. အဃိန့ၣ် နၢ်ပၢၢ်စၢၤတစဲးဖိမ့ၢ်နီၤ အဝဲဒၣ်နၢ်ပၢၢ်စၢၤတစဲးဖိဒီး ဖဲတၢ်မၤသးအဖၢမုၢ်ခဲခဲန့ၣ် ပဘၣ်တဲဒ်သိးတၢ်ကစီၣ်တဲဘၣ်ပှၤန့ၣ်လီၤ. ယကတဲအထီစဲးဘၣ်မနုၤအဃိလဲၣ် အဝဲဒၣ်ဟဲ ဘၣ်မနုၤအဃိလဲၣ် အဝဲ comment သ့ၣ်မတၤသ့ၣ်န့ၣ် ဟဲဝဲဒၣ်လဲၤလူၤလီၤမ့ၢ်န့ၣ် အဃိန့ၣ် ယကဘၣ်စံးဆၢ ယမ့ၢ်တစံးဆၢဘၣ်န့ၣ် ပှၤဆိကမိၣ်လၢမ့ၢ်ယတသ့ၣ်ညါလံာ်စီဆှံဘၣ်ဟီ မ့ၢ်ယတသ့ၣ်ညါတၢ်ကွဲးသး ယသ့ၣ်ညါဒၣ်ကယၢၤ ဘၣ်ဆၣ်သနာ်က့ ယတဲတၢ်ကစီၣ်န့ၣ်န့ၣ် အဝဲဒၣ်တၢ်အိၣ် နတဲဝဲဒၣ်ပကဲလဲၣ် နအိၣ်ဝဲဒၣ်ဒီး နမ့ၢ်ဝဲဒၣ်ပတဲတၢ်ဒိၣ်မ့ၢ်နီၤ နမ့ၢ်ဝဲဒၣ်ပှၤမၤတၢ်ကစီၣ်ဖိ နမ့ၢ်ဝဲဒၣ်ပှၤတဲဝဲဒၣ်တၢ်ဒုးတၢ်ယၤတၢ်ကစီၣ်ဒီးထံရူၢ်ကီၢ်သဲးတၢ်ဒုးတၢ်ယၤ ဒီး နတဲဝဲဒၣ်တၢ်ကစီၣ်မ့ၢ်ယၤ အဃိန့ၣ်ဒီး အဝဲဒၣ်တၢ်အိၣ်ဖှိၣ်သရၣ်န့ၣ် က preach မ့ၢ်ယၤ ကဟီသရၣ်က့ၤ ကတဲကစၢ်ယွၤကလုၢ်ကထါက့ၤဒီး ကဟဲတဲတၢ်ကစီၣ်ယၤန့ၣ် လဲၤသးတသ့ဘၣ်မ့ၢ်ယၤ အဃိန့ၣ် ယဲန့ၣ် ယကဲဝဲဒၣ်ပှၤတဲတၢ်ကစီၣ်ဖိဒီးကျိးထံဒီးဟဲတဲ ယကဟဲတဲလိၤလိၤလီၤ. ဘၣ်ဆၣ်ဘၣ်ဃးလၢလံာ်စီဆှံတၢ်ကွဲးအသးန့ၣ် ယသ့ၣ်ညါကစီဒီ ဘၣ်ဆၣ်သနာ်က့ ယကအဲၣ်ဒိးဟဲ mention န့ၣ် ယတအိၣ်ဝဲဒၣ်ဒီး self confident ဘၣ်. ဘၣ်မနုၤလၢအရ့ဒိၣ်မး ပမ့ၢ်တဲဒီးကမၣ်မ့ၢ်ယၤ တမ့ၢ်လၢပကျၢလီၤတံၢ်လီၤဆဲးဘၣ် ပကစၢ်တဂၤဂီၢ်ဒီးပမၤန့ၢ်တၢ်ကယၢၤမ့ၢ်ယၤ ပ grow ကယီကယီ ဘၣ်ဆၣ်သနာ်က့ဒီး အဝဲဒၣ်နၢ်ပၢၢ်စၢၤက့ၤမ့ၢ်နီၤ. အဃိန့ၣ်ဒီး တမ့ၢ်ယအိၣ်ဃူဝဲဒၣ် ပှၤအၢဘၣ် တမ့ၢ်လၢယအိၣ်ဃူဝဲဒၣ် ပှၤနီတဖုဘၣ် ယအိၣ်ဝဲဒၣ်လၢတၢ်ခၢၣ်သး ဘၣ်မနုၤဃိလဲၣ် ယကဘၣ်တဲဒၣ်သ့သ့ဘၣ်ဘၣ်ဒ်သိးယတဲန့ၣ်မ့ၢ်နီၤ. အဃိန့ၣ်ဒီး သုမ့ၢ်ဆိကမိၣ်လၢမတၤကဲစးလဲၣ်ဒီး သုဆိကမိၣ်ဝံၤလီၤ မ့ၢ်ယၤ သုမ့ၢ်ဆိကမိၣ်လၢပှၤန့ၣ်ကဲလူၤစိဒီး သုကစၢ်ဆိကမိၣ်ဝံၤလီၤ. အဝဲန့ၣ်န့ၣ် ရှဲရှဲလီၤမ့ၢ်နီၤ. အဃိန့ၣ် ဝံသးစူၤနၢ်ပၢၢ်စၢၤတစဲးဖိ ဒီး နကတဲလၢအဝဲဒၣ် ပတဲတၢ်ဒိမ့ၢ်နီၤ နကတဲလၢ Muslim ဒူၣ်န့ၣ် ပှၤအၢလဲၤလဲၤလီၤ မၤသံခဲလၢာ် မၤသံဒီဒူၣ်မ့ၢ်ယၤ ဖိသၣ်ဖိဒံသးပှၢ်တကးဘၣ်နီၤ ပှၤအၢဖိန့ၣ် ကဘၣ်သံခဲလၢာ်လီၤ. ဘၣ်မနုၤပှၤလၢအထီဒါဝဲဒၣ်အံၣ်စရ့လးန့ၣ် ဒိၣ်ဒိၣ်ဆံးဆံးကဘၣ်သံမ့ၢ်ယၤ အဝဲအိၣ်ပာ်မ့ၢ်နီၤ. အဃိသတးဒီး နလဲၤတဲယဲန့ၣ် နတဲဘူၣ်အီၤလၢယသဝီန့ၣ် ယဲယသဝီန့ၣ် အဝဲပကတဲလဲၣ် အိၣ်ဝဲဒၣ်လူၤဘီစိၤလီၤ. လူၤဘီစိၤန့ၣ် ပယီၤဒီးအိၣ်ဖဲန့ၣ် Muslim အိၣ်ဖဲန့ၣ် ပှၤခရံာ်ဖိအိၣ်ဖဲန့ၣ် ပှၤထီၣ်သ့ၣ်အိၣ်ဖဲန့ၣ် အအိၣ်ကၠီၣ်တဲၣ်ဒီးအိၣ်ဖဲန့ၣ် ယိၤဒိၣ်ဒီးအိၣ်ဖဲန့ၣ် အဃိန့ၣ် နဘၣ်အိၣ်မူမ့ၢ်သ့မ့ၢ်နီၤ ဘၣ်အိၣ်မ့ၢ်သ့ နလဲၤတဲယဲန့ၣ်ဒုး နက့ၤသဝီဘူၣ်လၢၤဘၣ် နက့ၤဘၣ်သ့ၣ်သ့ၣ်လၢ နကဘၣ်လိၣ်ဘၣ် bodyguard တဘျုးဂၤ နမ့ၢ်ဟးထီၣ်အလီၤမ့ၢ်နီၤ. အဃိန့ၣ် ဝံသးစူၤနၢ်ပၢၢ်စၢၤစဲးဖိနီၤ. အဃိန့ၣ်ဒီး ယတအဲၣ်ဒိးဟဲ mention ဝဲဒၣ်တၢ်လၢတၢ်ကွဲးအသးသ့ၣ်တဖၣ်န့ၣ်ဘၣ် ပှၤလၢအသ့ၣ်ညါတၢ်ကွဲးအသးန့ၣ် သုအိၣ်ဃိဒိဃဲးဝံၤလီၤ. အဝဲန့ၣ် တၢ်လၢကဘၣ်မၤသးဒီးဆၢကတီၢ်ဘၣ်လံမ့ၢ်လံ. လၢပှၤလၢအတသ့ၣ်ညါဘၣ်ကျါန့ၣ်န့ၣ် အဝဲ နလဲၤတဲအီၤနာ်က့အတယာ်တဘၣ်ဘၣ်. အဝဲသ့ၣ်ညါဝဲဒၣ်ခဲခဲလၢယတဲပျးဝဲဒၣ်ဒ်သိးလၢတၢ်ကွဲးသး လၢဟီၣ်ခိၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤ တၢ်ဒုးတၢ်ယၤနီၤ. တၢ်တခါန့ၣ်ဟီဒုး ယအိၣ်ဝဲဒၣ်ဒီး self confident ယနာ်န့ၢ်လီၤယသးလီၤတံၢ်လီၤ. ဘၣ်မနုၤအဃိလဲၣ် ယမၤန့ၢ်တၢ်ကစီၣ်လီၤတံၢ်လီၤဆဲး တၢ်ကစီၣ်အ channel သ့ၣ်တဖၣ်န့ၣ် လၢတၢ်နာ်န့ၢ်အီၤခဲလၢာ်လီၤ. ဒီးတဘျီလၢ်လၢ်ယတဲန့ၣ် ယပာ်လီၤဝဲဒၣ်အကစီၣ်အလံာ်န့ၣ် အိၣ်ဖဲန့ၣ် လဲၤကွၢ်ဝဲဒၣ်သ့ သုမ့ၢ်တဲဝဲဒၣ်လၢယဟးတဲကျီဒၣ်န့ၣ် အဃိန့ၣ် ယအိၣ်ဝဲဒၣ်ဒီး proof လီၤတံၢ်လီၤဆဲးအဃိန့ၣ် တၢ်တခါန့ၣ် ယတဲအီၤဒူဒူ ယတဲအီၤပြးပြးပြးလီၤ. ဘၣ်ဆၣ်န့ၣ် မ့ၢ်ဘၣ်ဟဲ mention လၢတၢ်ကွဲးသးသ့ၣ်တဖၣ်န့ၣ်ဒီး ယဝံသးစူၤလီၤမ့ၢ်နီၤ ယတဟံးမူဒါဘၣ် ယတသ့ၣ်ညါဘၣ်တမ့ၢ်ဘၣ် ယသ့ၣ်ညါကစီဒီ တၢ်ကဘၣ်မၤအသးန့ၣ်နီၤ. ပကလဲၤလၢတၢ်ကစီၣ်ဒီး အဃိန့ၣ် ဝံသးစူၤနၢ်ပၢၢ်စၢၤစဲးဖိ ပကလဲၤဝဲဒၣ်တၢ်ကစီၣ်နီၤ တနံၤညါအံၤန့ၣ် ကွၢ်တၢ်ဂီၤဖဲတဘ့ၣ် တၢ်ဒုးလၢ Gaza န့ၣ် ဒီပုၢ်ဝဲၢ်တၢ်ဒုးလၢ Gaza န့ၣ် အဝဲ နးဒိၣ်မးဒီးဆူၣ်ဒိၣ်မးန့ၣ်လီၤ. ကတဲန့ၢ်လိာ်သးဒ်သိးတၢ်ကစီၣ်ပာ်ဖျါဝဲဒၣ်န့ၣ် ဝံသးစူၤတဲလၢယအိၣ်ဃူပှၤအၢတဂ့ၤနီၤ ခဲခဲန့ၣ် ပှၤတဲတၢ်ကစီၣ်ဖဲလဲၣ်တဆဲးလၢာ်န့ၣ် အဝဲ မတၤအၢမတၤဂ့ၤ မတၤကဲစးလဲၣ် မတၤကဲလူၤစိမးတဲတဘၣ်ဘၣ် Al Jazeera, The Guardian, The New York Times နီၤ အဝဲဒၣ်မတၤဒုလီၤ Washington Post အမနုၤလဲၣ် ခဲခဲန့ၣ် ခွဲးတဘၣ်လၢၤဘၣ် အဝဲဂ့ၤဖဲလဲၣ်ဘၣ် ခံခီပၤလၢာ်န့ၣ် တခူၣ်လီၤသး အဝဲဒၣ်ပကတဲယဲလဲၣ် အတဆိနီတဖုဘၣ်မ့ၢ်နီၤ တခူၣ်လီၤသးကၢ်ခံဖုလၢာ်လီၤမ့ၢ်နီၤ ခဲခဲန့ၣ် ဒီးပကွၢ်ဝဲဒၣ်ဖဲဟီၣ်ခိၣ်ဂီၤဘ့ၣ်တပူၤန့ၣ် အဝဲဟီၣ်ခိၣ်ဂၤဘ့ၣ်အပူၤန့ၣ်နီၤ ခဲခဲအံၤန့ၣ် ကျဲလၢအံၣ်စရ့လးဝဲနုာ်လီၤဝဲဒၣ်ဆူ Gaza ပူၤန့ၣ် ပကကွၢ်အီၤဝဲဒၣ်ဖဲ ဟီၣ်ခိၣ်ဂီၤတဘ့ၣ်ပူၤန့ၣ် အသူဝဲဒၣ်ကျဲတဘိအံၤ ဘျီဒ်န့ၣ် နုာ်လီၤဝဲဒၣ်3 ကံလိ ဘျီနုာ်လီၤဝဲဒၣ်ဆူကျဲမုၢ်တဘိအံၤ ဒီးကျဲမုၢ်တဘိန့ၣ် မ့ၢ်ဝဲဒၣ်ကျဲမုၢ်ဖးဒိၣ်တဘိလၢ အဝဲဒၣ် ဟးထီၣ်ဝဲဒၣ်ဆူကလံၤစိးဒီးလဲၤခီဃီၤဝဲဒၣ်ဆူမုၢ်နုာ် ဒီးတုၤဝဲဒၣ်လၢ Rafah အဝဲဒၣ် Rafah အခီၣ်ဆၢ လၢ Egypt အခီၣ်ဆၢန့ၣ်မ့ၢ်နီၤ ဖဲဖဲန့ၣ် အဝဲဒၣ်ခဲခဲဒီးအံၣ်စရ့လးန့ၣ် ဝဲနုာ်လီၤဝဲဒၣ် ဒီးအကါထဲအမ့ၢ်အကါ bulldozer နီၤ 3 ကံလိလံဒီး အဝဲဒၣ်တၢ်လီၢ်ဖဲ Gaza တတီၤပကိးဝဲဒၣ် Gaza City နီၤ North အဝဲဒၣ် Northern Gaza ဒီး Gaza City န့ၣ် အိၣ်ဝဲဒၣ်ဖဲတၢ်တဖၣ်အံၤလီၤနီၤ ပကွၢ်ဝဲဒၣ်လၢ ပှၤကွံနီၣ်ဝဲဒၣ်တၢ်ဂီၤခါအံၤ ဒီးတုၤလၢတနံၤညါအံၤ ထဲတနံၤညါအံၤန့ၣ် အံၣ်စရ့လးခးဝဲဒၣ် Gaza ပူၤအံၤန့ၣ် City နီၤ Gaza City တဘ့ၣ်အပူၤန့ၣ် အတီၤန့ၣ်300 ဘျဲၣ်နီၤ အတီၤ300 ဘျဲၣ်န့ၣ်ဒုးအဝဲ ကလီၤပှီၤဖးရးနီၤ တၢ်တမ့ၢ်တၢ်လီၢ်အလဲၢ်ဘၣ် တၢ်တဲန့ၣ်ဒီး တသူဝဲဒၣ် တၢ်စုတၢ်ဝဲၤဆံးဆံးဖိဘၣ် သူဝဲဒၣ်တၢ်စုတၢ်ကဝဲၤလၢ အပတီၢ်ထီအဃၢ ဘၣ်မနုၤအဃိလဲၣ် ကဘၣ်ခးတၢ်လၢဟီၣ်ခိၣ်ပူၤ မ့မ့ၢ်လၢကျိချံတရၢလၢခးတၢ်လၢဟီၣ်ခိၣ်ပူၤန့ၣ် မ့ၢ်လီၤတဲာ်ဘၣ်တၢၢ်အဖီခိၣ်န့ၣ် တၢၢ်တရၢန့ၣ် ခုၣ်ကဲဖးဆါဒီဖျၢၣ်လီၤနီၤ. အဝဲန့ၣ်လၢသုမ့ၢ်လဲၤကွၢ်ဝဲဒၣ်လၢတၢ်ဂီၤမူလၢဂၤလၢတၢ်ကစီၣ်ပာ်ဖျါန့ၣ် သုကထံၣ်လီၤ. အဝဲဒၣ်န့ၣ်မ့ၢ်လဲၤကွၢ်လၢပှၤမၤတၢ်ကစီၣ်နီၢ်ကီၢ်န့ၣ် အဝဲသ့ၣ်ရှဲတၢ်ဂီၤမူန့ၣ် နကွၢ်အါယၤဒိၣ်ကဲး ဝဲန့ၣ် ပဟးဟံးပှၤတၢ်ဂီၤပတဲခဲလၢာ် ပပာ်ဖျါခဲလၢာ်တဘူၣ်ဘၣ်တသ့ဘၣ်မ့ၢ်နီၤ ပဘၣ်ဟံးလီၤတကဒါဒါဒီး ပဘၣ်ဟဲတဲန့ၢ်လိာ်သးကဲးတမံၤလီၤ. ဒီးတၢ်လၢအဝဲဒၣ် Gaza တၢ်တခါပကိးဝဲဒၣ်လၢ Gaza City တဘ့ၣ်နီၤ အဃိဒီးအတီၤ300ဘျဲၣ်န့ၣ်ဒုး အဝဲန့ၣ်န့ၣ်ဒုး လီၤဘျဲးဖးရၤလံနီၤ တၢ်နီၢ်နီၢ်လီၤ တမ့ၢ်တၢ်အလဲၢ်ဘၣ်. ဒီးတၢ်လၢ Gaza န့ၣ် စးထီၣ်ဝဲဒၣ်လၢကလံၤစိးတုၤလၢကလံၤထံးန့ၣ် ဒ်သိးပတဲထီဘိန့ၣ် အိၣ်ဝဲဒၣ်ဖးထီန့ၣ်မ့ၢ်နီၤ အဖးထီန့ၣ် အိၣ်ဝဲဒၣ်41 kilometer လီၤ. ဘၣ်အဒီၣ်ဃီၤဟဲဃီၤကဲကဲန့ၣ် အိၣ်ဝဲဒၣ်11 kilometer လီၤ. အဃိန့ၣ် နမ့ၢ်က့ၤကွၢ်န့ၣ် တမ့ၢ်လၢအလဲၢ်အထီပသ့းထဲန့ၣ်ညါဘၣ်. ဘျီဒုးလၢအဟီၣ်ကဝီၤလၢတၢ်အကိပူၤန့ၣ် အိၣ်ဝဲဒၣ်360ဘျဲၣ် တရၣ်မ့ၢ်လီၤ. အဃိန့ၣ်ဒီးတလဲၢ်ပသ့းဘၣ်. ဒီးဘၣ်ဆၣ်သနာ်က့န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ ပသ့ၣ်ညါလၢ Gaza အဖီလာ်န့ၣ် အိၣ်ဝဲဒၣ်ဒီး tunnel ယါနီၤ အိၣ်ဝဲဒၣ်ဒီးတၢ်ပူၤအကျိၤသ့ၣ်တဖၣ်န့ၣ် ဒီးတၢ်ပူၤအကျိၤသ့ၣ်တဖၣ်န့ၣ်န့ၣ်နီၤ တဲဝဲဒၣ် အထီန့ၣ်နီၤ အိၣ်ဝဲဒၣ်လၢ အကံလိ400ဘျဲၣ်ညါန့ၣ်လီၤ. ဒီးန Gaza ဒီတဘ့ၣ်မး ဒီတဘ့ၣ်လၢမုၢ်ထီၣ် sorry ကလံၤစိးလဲၤလၢကလံၤထံးမးဒီး အိၣ်41 kilometer ဒီးမ့ၢ်ဧါ အဒီၣ်ဃီၤ10 kilometer ဒီး ဒီး tunnel လၢဟီၣ်ခိၣ်လာ်န့ၣ် အိၣ်ပသံဒီးအကံလိ400ဘျဲၣ် kilometer ညါမ့ၢ်နီၤ အဝဲလဲၤသးယါယါလီၤမ့ၢ်ဧါ အလၢတကယၤမးဒီး41ဒီး လၢအကိပူၤန့ၣ် ကဘၣ်အိၣ်ပသံ400 kilometer လီၤ 400ဘျဲၣ် kilometer လီၤ အဃိန့ၣ်န့ၣ် တဲဝဲဒၣ်ဒ်အံၤနီၤ ဒ်သိးပတဲန့ၣ် ဘၣ်မနုၤဃိလဲၣ် အဝဲတမ့ၢ်လဲၤဝဲဒၣ်လိၤလိၤဘျၢဘျၢယ့ၢ်ဘၣ် ဟဲဝဲဒၣ်ဒီၣ်ဃီၤယ့ၢ်တမ့ၢ်ဘၣ် က့ၤဝဲဒၣ်ယ့ၢ်တမ့ၢ်ဘၣ်နီၤ လဲၤက့ၢ်က့ၢ်ကူက့ၢ်ငါထီၣ်လီၤ မနုၤမတၤမ့ၢ်နီၤ အဝဲဒွးဝဲဒၣ်လၢအကျိၤအလဲၤတဆီတဆီတဆီကံလိယ့ၢ်မ့ၢ်နီၤ အဝဲလဲၤ လဲၤမ့ၢ်တကံလိဒီးတကံလိ ထီၣ်တကံလိလီၤတကံလိယ့ၢ်မ့ၢ် အဝဲဒွးယ့ၢ်မ့ၢ်အဃိန့ၣ် အဃိန့ၣ် ထဲလီၤလၢ Gaza တဘ့ၣ်အပူၤန့ၣ် တၢ် tunnel သ့ၣ်တဖၣ်န့ၣ် အိၣ်ဝဲဒၣ်အကံလိ400ဘျဲၣ်ညါစိဒီး အဝဲန့ၣ်န့ၣ် အတၢ်ကွ့ကွီအတၢ် အ confuse အတၢ်ကဆံၣ်ကဆူးသ့ၣ်တဖၣ်န့ၣ်န့ၣ် အဝဲဒၣ်န့ၣ် တမံၤတနၢၤဟီၣ်ခိၣ်ဂီၤဘၣ်ဒီးတညီဘၣ် တညီဘၣ်ဒီးအဝဲန့ၣ်န့ၣ် ဘၣ်ဆၣ်သနာ်က့န့ၣ် အံၣ်စရ့လးတဲဝဲဒၣ်လၢ ကနၣ်ထဲလဲၣ် ကကီထဲလဲၣ်န့ၣ် ကဘၣ်ဒုးလီၤ ဒီးကဘၣ်မၤနၢၤဝဲဒၣ်တၢ်ဒုးတဘျီညါန့ၣ်လီၤ. အဃိန့ၣ်ဒီး ဝဲနုာ်ဝဲဒၣ်ဒီးကါထဲမ့ၢ်ဂ့ၤ ကယဲၢ်မ့ၢ်တၢ်လၢအလိၣ်သူလၢ ဝဲနုာ်လၢ Gaza ပူၤဒီး ဝဲနုာ်ဝဲဒၣ်သူဝဲဒၣ်ကၠီလံ ဒီးတၢ်တဘျီညါန့ၣ် ပကိးဝဲဒၣ်လၢ phase 3 အဝဲဒၣ် phase 3 စးထီၣ်လံ ဒီးကအိၣ်တ့ၢ်ဝဲဒၣ် phase 4 န့ၣ်လီၤ. Phase 3 စးထီၣ်ဝဲဒၣ်လံနီၤ တၢ်လၢ phase 3 ခဲခဲအံၤန့ၣ် အဝဲဒၣ် အံၣ်စရ့လးလဲၤဝဲနုာ်လီၤလၢ Gaza ပူၤခဲခဲအံၤ လၢလဲၤဝဲနုာ်ကျဲဖဲဖဲအံၤ မ့ၢ်ဝဲဒၣ်ဒ်သိးလၢကဘျီးတံၢ်ဝဲဒၣ်ကျဲဖဲဖဲအံၤသ့ၣ်တဖၣ်လၢ ပှၤ ဘၣ်မနုၤဃိလၢတရၢန့ၣ် အဝဲတန့ၢ်ဘၣ် လၢတရၢန့ၣ် အဝဲဒၣ် အိၣ်ခိးပာ်ခိၣ်က့နီၤ အဝဲစံၣ်တပူၤဘၣ် သးပတဲန့ၣ် ကျဲအိၣ်တဘိလီၤလၢ Hamas မ့ၢ်သးစံၣ်န့ၣ် ဖုလီၤလၢပီၣ်လဲၣ်ပူၤလီၤ. ဒီးဖဲဖဲန့ၣ် အဝဲဝဲနုာ်လီၤဖဲတဘျီဃီ ဒီးဘျီးတံၢ်ဝဲဒၣ်ကျဲဒ်သိးကန့ၢ်ဘျီးတံၢ်ဝဲဒၣ်ကျဲဖဲဖဲအံၤ ဒီးအဝဲဒၣ် တၢ်လီၢ်လၢ Hamas အသုးအိၣ်တၢ်လီၢ် အိၣ်ခူသူၣ်တၢ်လီၢ် ကယဲၢ်မ့ၢ်ပာ်စုကဝဲၤတၢ်လီၢ်တကအိၣ်ဝဲဒၣ်ဖဲတၢ်တဖၣ်န့ၣ် ဂုာ်ကျဲးစၢးမၤဟးဂီၤဝဲဒၣ်လဲာ်လီၤ. မၤဟးဂီၤဝဲဒၣ်ဒ်သိးပတဲ မၤဟးဂီၤတၢ်ဆါဟံၣ်တဖျၢၣ်လၢကိးဝဲဒၣ် အခိဖျၢၣ်နာ်က့န့ၣ် အကပၤန့ၣ် ခးလီၤတၢ်ဟးဂီၤဟးဂီၤနးမး မ့ၢ်ဒ်သိးလၢအဝဲဒၣ်ဒုၣ်ဒါန့ၣ် သုတစံၣ်ဃီၤဝဲဒၣ်လၢတဂ့ၤ. ဒီးဒ်သိးပတဲန့ၣ်မ့ၢ်နီၤ အံၣ်စရ့လးမၢဝဲဒၣ်ထံဖိကီၢ်ဖိအိၣ်ဝဲဒၣ်မုၢ်နုာ်စံၣ်ဝဲဒၣ်ဆူမုၢ် sorry တဲဒၣ်ကမၣ် ကလံၤစိးလဲၤဝဲဒၣ်ဆူကလံၤထံးမ့ၢ်ဧါ, ကလံၤစိးဟဲစ့ၢ်ကီးလၢကလံၤထံးလၢအဝဲဘူးဃီၤဝဲဒၣ်လၢ Egypt အကီၢ်ဆၢမ့ၢ်ဧါ. အဃိန့ၣ်ဒီး ကမၤရှဲဝဲဒၣ်တၢ်တဖၣ်အံၤနီၤ ကမၤဝဲတစဲးဝံၤတစဲးလီၤနီၤ ကလံၤစိးဝံၤန့ၣ် ကလဲၤတၢ်လၢကလံၤထံးလီၤ. အဃိဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ခဲခဲအံၤဒီး ဒ်သိးပတဲန့ၣ် စံၣ်တနီၤဒီးစံၣ်ဃီၤလၢကလံၤထံးလံ အဝဲဒၣ်ကလံၤထံးလံဒီး ခဲခဲအံၤန့ၣ် အဝဲဒၣ်အံၣ်စရ့လးဝဲလီၤလၢကလံၤစိးမ့ၢ်ဝံၤန့ၣ် မ့ၢ်ဟဲဝဲနုာ်လီၤဒီးလၢကလံၤထံးအီၤမ့ၢ် ပှၤအိၣ် ထံဖိကီၢ်ဖိအိၣ်လၢကလံၤထံးဒီး ကဘၣ်လဲၤစံၣ်ကဒီးဖဲလီၤ လၢန့ၣ်န့ၣ် Rafah ဒီးပှၤတအီၣ်နီၢ်ကီၢ်ဆၢဘၣ်မ့ၢ်ဧါ, ဘၣ်ဟဲက့ၤစံၣ်ဒီးလၢပှၤဟံၣ်တအိၣ်လၢၤဘၣ် တၢ်ဒိၣ်ကဲဖးဆါလၢကၠီလံနီၤ ဘၣ်ဆၣ်နာ်က့ ပကတဲန့ၢ်လိာ်သးဟဲကအု ဘၣ်ဃးတၢ်ဂ့ၢ်တခါန့ၣ် အဃိန့ၣ်ဒီး ဖဲဖဲပကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်တစဲးဖိအဃိန့ၣ် တၢ်ပူၤ tunnel လၢ Gaza ဖီလာ်န့ၣ် အရှုံးထဲလဲၣ် အကကီထဲလဲၣ်န့ၣ်န့ၣ် ဒ်သိးလၢပတဲန့ၣ်နီၤ တၢ်ထီ41 kilometer န့ၣ် တၢ်ပူၤ tunnel န့ၣ် အိၣ်ဝဲဒၣ်400ဘျဲၣ် kilometer ညါန့ၣ် အန့ၣ်ကထီထီလီၤလီၤ ကအိၣ်တဘျုးကထြၢတဘျုးကဆူးနီၤ ကက့ၤက့ၤကူကူ လၢနဒွးက့ၤတဘၣ်လၢၤဘၣ် နမ့ၢ်တနၢၤဟီၣ်ခိၣ်ဂီၤဘၣ် နလဲၤတညီဘၣ်တၢ်တခါန့ၣ်မ့ၢ်နီၤ. အဃိသတးန့ၣ်ဒီး ပှၤအိၣ်တဂၤတဲယၤလၢ တဲဝဲဒၣ်အတကီဘၣ် တဲဝဲနပှ့ၤလီၤဖဲန့ၣ် မိၢ်ဟဲသၣ်ကံလိ အထၢၣ်နီၣ်တကယၤခံကယၤ နကုၢ်ဃိလီၤဖဲန့ၣ်ဒီး ယကနၣ်ဒီးအဟိက့ၤ အလိၤညါက့ၤ တၢ်မၤအကွၢ်စးကဒီးလၢခဲခဲအပှၤလၢတၢ်ဖီၣ်န့ၢ်အီၤဒူၣ်န့ၣ် အိၣ်ဖဲန့ၣ်ဒီးတၢ်ပူၤက့ၤ အဃိသတးန့ၣ်ဒီး အဝဲခဲခဲန့ၣ် အံၣ်စရ့လးလဲၤဝဲနုာ်လီၤဝဲဒၣ်တခါအံၤန့ၣ် phase 3 န့ၣ် နီၣ်ဂံၢ်တၢကဘၣ်မၤရှဲက့ၤဝဲဒၣ် Hamas နီၤ နီၣ်ဂံၢ်ခံတကတီၢ်ဃီကဘၣ်ထုးထီၣ်ဃုာ်ဝဲဒၣ်ဒီး ပှၤလၢတၢ်ဖီၣ်န့ၢ်အီၤတရၢန့ၣ်လီၤ. ဒီးခဲခဲပှၤလၢတၢ်ဖီၣ်န့ၢ်အီၤတရၢန့ၣ် အါထီၣ်ကဒီးလံနီၤ. မ့ၢ်အနီၣ်ဂံၢ်အါထီၣ်န့ၣ် မ့ၢ်ကီးတမ့ၢ်ကီး မ့ၢ်အနီၣ်ဂံၢ်အါထီၣ်န့ၣ်လၢ အဝဲသ့ၣ်ကမၤဝဲဒၣ် ပတဲလဲၣ် အနီၣ်ဂံၢ်အါထီၣ်န့ၣ် မ့ၢ်လၢဒ်သိးလၢ အကဆ့ဆီတၢ်ဟီ ပတသ့ၣ်ညါလီၤတံၢ်ဘၣ်နီၤ. ဘၣ်ဆၣ်သနာ်က့ဒီး ခဲခဲန့ၣ် အါထီၣ်ကဒီးဝဲဒၣ် အိၣ်ဝဲဒၣ် 240 ဂၤန့ၣ်လီၤ. ဘၣ်သ့ၣ်သ့ၣ်လၢကအါထီၣ်ဒီး ပတသ့ၣ်ညါဘၣ်နီၤ အိၣ်ဝဲဒၣ် 240 ဂၤန့ၣ်လီၤ. အဃိန့ၣ် ယကလဲၤ share တၢ်မူက့ အိၣ်ဝဲဒၣ် အဝဲဒၣ်အါထီၣ်ကဒီးဝဲဒၣ် 240 ဂၤန့ၣ်လီၤ. ဒီးဒ်သိးပတဲန့ၣ်နီၤ တနံၤညါအံၤစ့ၢ်ကီး အဝဲ ပကတဲလဲၣ် အဝဲခးလိာ်သးဖဲဖဲန့ၣ်နီၤ ခးလိာ်သးဖဲဖဲန့ၣ်ဒီးဆူၣ်မး ဒီးအဝဲဒၣ် အံၣ်စရ့လးတဲဝဲဒၣ်လၢသးမၤသံဘၣ်ဝဲဒၣ် Hamas လၢအဘၣ်မူဘၣ်ဒါသုးခိၣ်သုးနၢ်တရၢန့ၣ်မ့ၢ်နီၤ သံစ့ၢ်ကီးဝဲဒၣ်တဘျုးဂၤ နာ်က့ တဘျုးဂၤန့ၣ် တပာ်ဖျါဝဲဒၣ်အ detail လီၤတံၢ်လီၤဆဲးဒီးအမံၤအသၣ်ဘၣ်နီၤ တဲဝဲဒၣ်တဘျုးဂၤန့ၣ်လီၤ. ဒီးလၢအဝဲဒၣ် အဝဲနုာ်လီၤခးတၢ်ဖဲဖဲအံၤကျဲတဘိအံၤနီၤ အဝဲနုာ်လီၤခးတၢ်ဖဲဖဲအံၤန့ၣ် သဝီတဖျၢၣ်န့ၣ် လၢအပူၤကွံာ် 2014 န့ၣ် အံၣ်စရ့လးလဲၤဝဲနုာ်ခးတၢ်တဘျီလံလၢသဝီတဖျၢၣ်န့ၣ်နီၤ ဒီးဖဲဖဲန့ၣ် အဝဲ Hamas ဆှၢလီၤဝဲဒၣ်အသုးလီၤဆီတဒူၣ် တခူၣ်လိာ်သးဖဲဖဲန့ၣ်ဒီး အဝဲဒၣ်အံၣ်စရ့လးန့ၣ် ဖးနးညါ ဒီးတဲဝဲဒၣ်လၢ Hamas တခီဘၣ်မ့ၢ် တဲဝဲဒၣ်မၤဟးဂီၤစ့ၢ်ကီးဝဲဒၣ် အံၣ်စရ့လးအကါထဲန့ၣ် လွံၢ်ခိၣ်နီၤ ဒီးအ bulldozer ကါ bulldozer ခူၣ်တၢ်တရၢန့ၣ်မ့ၢ်နီၤ စ့ၢ်ကီးန့ၣ်လီၤ. ဒီးဖဲလၢအံၣ်စရ့လးဝဲနုာ်လီၤဒၣ် နကထံၣ်ဝဲဒၣ်တၢ်ဂီၤမူခဲကဲတခါန့ၣ်မ့ၢ်နီၤ ဖဲလၢအဝဲနုာ်ဝဲဒၣ်ဖဲပတဲဝဲဒၣ်မုၢ်ကအုသဝီတဖျၢၣ်န့ၣ်ဒီး ဝဲဒၣ်ဝဲဆဲကျဲမုၢ်အပူၤခါန့ၣ်နီၤ အဝဲဒၣ် ခးဝဲဒၣ် ကါတခိၣ်မ့ၢ်နီၤ ဖဲန့ၣ် ခးဝဲဒၣ်ကါတခိၣ်ဒီးမ့ၢ်ပှၤသဝီဖိကါ မ့ၢ်သုးကါ ယကွၢ်တမ့ၢ်သုးကါဘၣ် ကမ့ၢ်ပှၤသဝီဖိကါလီၤ. ဖဲဖဲန့ၣ်ဒီးအဝဲဒၣ် အဝဲ ဝဲနုာ်လီၤဝဲဒၣ်ဖဲန့ၣ်ဒီးခးဟးဂီၤဝဲဒၣ် ပှၤသဝီဖိကါဒီးသ့ဝဲဒၣ် တၢ်လီၢ်ကျဲမ့ၢ်နီၤ ဒ်သိးပတဲ 3 ကံလိန့ၣ် သ့ဝဲဒၣ်န့ၣ်လံ. အဃိန့ၣ်ဒီး အိၣ်တ့ၢ်တအါလၢၤဘၣ် ဘၣ်မနုၤဃိလဲၣ် ပတဲန့ၣ် တမ့ၢ်အလဲၢ်ဘၣ်တၢ် အဒီၣ်ဃီၤယ့ၢ်န့ၣ် အိၣ်ကံလိ 10 လီၤ မ့ၢ်ဝဲနုာ်ဝဲ 3 ကံလိန့ၣ် အိၣ်တ့ၢ်က့ၤ 7 ကံလိလီၤ မ့ၢ်ဧါ 7 ကံလိန့ၣ် ကတုၤဝဲဒၣ်လၢပီၣ်လဲၣ် Mediterranean Sea ခိၣ်ဒူလီၤဘျီ ကဘျီးတံၢ်ဝဲဒၣ် Hamas သ့ၣ်တဖၣ်န့ၣ် အကျဲခဲလၢာ်လီၤ. ဒီးမ့ၢ်ကတၢ်ဂီၤမူ တၢ်ဂီၤပူၤ အဝဲဒၣ် map ခါန့ၣ်မ့ၢ်နီၤ ပပျးန့ၢ်လိာ်သးန့ၣ် ဒီးဒ်သိးပတဲန့ၣ်မ့ၢ် တခူၣ်လိာ်သးကၢ်ဘၣ် တခူၣ်လိာ်သး နးမးန့ၣ်လီၤ တခီခီန့ၣ် အဝဲဒၣ် တဒၢလိာ်သးအါယၤန့ၣ်လီၤ. ဒီးခဲခဲအံၤန့ၣ် တဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးသူဝဲဒၣ်အကါထဲးတခါလၢအကိးဝဲဒၣ်အမံၤလၢ Merkava နီၤ Merkava number 4 တဲဝဲဒၣ် Merkava number 4 ဒီးတမ့ၢ်ထဲတၢ်တခါအံၤဘၣ် ဒီးလၢအဂုၤအဂၤန့ၣ် အိၣ်တဘျုးကလုာ်လံ ဒီးဘၣ်တၢ်တ့ထီၣ်လၢအံၣ်စရ့လးလီၤ. အဝဲအံၣ်စရ့လးန့ၣ် ဒ်သိးပတဲလီၤ တၢ်ကူၣ်ဘၣ်ကူၣ်သ့ဂ့ၤ ဖျဲးဒုးတၢ်သံ ထံဆးမ့ၢ်ဧါ ကစၢ်ယွၤဆိၣ်ဂ့ၤအီၤမ့ၢ်ဧါ အဃိသတးန့ၣ်ဒီး တၢ်ခဲလၢာ်န့ၣ်အိၣ်လၢအအိၣ်လီၤ. ဒီးအဝဲကါထဲးကိးဝဲဒၣ် Merkava 4 တခါအံၤန့ၣ်နီၤ အကစၢ်တ့ထီၣ်ဝဲဒၣ် ဘၣ်ယၤအဂီၤဟဲအိၣ်မ့ၢ်အိၣ်လိၤဖဲလဲၣ်သ့ၣ်ညါဘၣ် အဝဲဒၣ် Merkava တၢ်တခါအံၤ ဘၣ်ယၤပျးဝဲ တၢ်တခါအံၤန့ၣ် လီၤသူဝဲဒၣ်လၢအပူၤကွံာ် ဖဲ 2004 အမၤတၢ်ဒုးန့ၣ်စ့ၢ်ကီးနီၤ အဝဲပကတဲလဲၣ် အဝဲသူဝဲဒၣ်ကါတခါအံၤန့ၣ် ဒီးကါတခါန့ၣ် တ့ဝဲဒၣ်ထးန့ၣ်မးမး နခးကလီကလးတဖျိဘၣ် ဒီးကါတခါအံၤထဲးတခါအံၤအဖီခိၣ်န့ၣ် အိၣ်ဝဲဒၣ်ဒီး radar ဒ်သိးလၢ ပှၤကခးဃီလၢ ကျိဖးဒိၣ်မ့ၢ်ဂ့ၤ ပှၤကခးဃီလၢ ဒုၣ်ဒါမ့ၢ်ခးဃီသ့ၣ်န့ၣ် အဝဲဒၣ် radar န့ၣ်သ့ၣ်ညါဝဲဒၣ်ဒီး ခးပိၢ်ဖးဝဲဆိအိၣ်လၢအလိၤမ့ၢ်နီၤ အဝဲဒၣ်ကါထဲးတခါအံၤ ဒီးလၢအသးနါပှၢ်အဖီလာ်န့ၣ် တဲဝဲဒၣ် လၢအလဲၤတၢ်န့ၣ်မ့ၢ် တဲဝဲဒၣ် တ့ဝဲဒၣ်မးရၣ်မ့ၢ်နီၤ တ့ဝဲဒၣ်လၢထးလီၤဆီ ကျၢၤလီၤဆီ တုၤဒၣ်လဲာ်လၢမ့ၢ်ယီၢ်ဘၣ်မ့ၢ်ပိၢ်ဒၣ်လဲာ်န့ၣ် တပိၢ်ဘၣ်မ့ၢ်နီၤ မ့ၢ်ယီၢ်မ့ၢ်ပိၢ်တပိၢ်ဘၣ် အဝဲဒၣ် ခီပညီ မ့ၢ်ပိၢ်မ့ၢ်ပိၢ်နာ်က့ အဝဲအတဘၣ်ဒိအီၤဘၣ်မ့ၢ်နီၤ ခီပညီ အတၢ်မးထဲလဲၣ်တမးထဲလဲၣ် သူဝဲဒၣ်ကါတခါန့ၣ် ခီပညီလၢကါတခါအံၤဂ့ၤအဃိန့ၣ်နီၤ အဝဲဝဲနုာ်လီၤဝဲဒၣ်န့ၣ် ဒ်သိးပသ့ၣ်ညါလီၤ ဒုၣ်ဒါန့ၣ်ကခိးပာ်နခိၣ်လီၤ ပှၤတၢ်လီၢ်မ့ၢ်ယၤ နလဲၤဝဲနုာ်န့ၣ် နကဟဲဝဲနုာ်န့ၣ် ပှၤသ့ၣ်ညါမ့ၢ်ယၤအဃိန့ၣ် လၢန့ၣ်ဒိၣ်န့ၣ် ဟဲလီၤဟီတဘၣ်န့ၣ် နဟဲနထံၣ်ဘၣ်လီၤမ့ၢ်ယၤအဃိန့ၣ် ကခိးပာ်ဝဲအခိၣ်န့ၣ် တဘျုးမံၤတဘျုးမံၤညါ မ့ၢ်ပိၢ်ဒုးကဆဲးဃာ်ဝဲဒီးလီၤတံၢ်လံ တၢ်ဂုၤတၢ်ဂၤဒီးပတသ့ၣ်ညါဘၣ်. အဃိန့ၣ်ဒီး အံၣ်စရ့လးအကါထဲးတခါအံၤ လဲၤယီၢ်နာ်က့မ့ၢ်ပိၢ်န့ၣ် အမ့ၢ်ဘၣ်နာ်က့န့ၣ် အမ့ၢ်ပိၢ်နာ်က့ဒ်သိးလၢ အဒ်သိးလီၤလၢ အဝဲဒၣ်အတဘၣ်ဒိအကါဘၣ်မ့ၢ်နီၤ မ့မ့ၢ်ကါထဲးမုၢ်ဆ့ၣ်မုၢ်ဂီၤဒီး ယိယိဖိန့ၣ် နယီၢ်မ့ၢ်ပိၢ်ဒီးနပိၢ်ထီၣ်လီၤမ့ၢ်ယၤ အခါယီၢ်မ့ၢ်ပိၢ်နာ်က့န့ၣ် တဘၣ်တၢ်နမံၤဘၣ်မ့ၢ်နီၤ လၢတၢ်ဂ့ၢ်ကဲအံၤခါအဃိန့ၣ်ဒီး အံၣ်စရ့လးန့ၣ် ဝဲနုာ်လီၤဝဲဒၣ်ရူၤဒီး ဒ်သိးပတဲန့ၣ် အပှၤတနီၤနီၤန့ၣ် ဖူလီၤဒီးဝဲနုာ်လီၤဝဲဒၣ်လၢတၢ်ပူၤတနီၤလၢအဝဲဒၣ် ဝဲနုာ်ဝဲဒၣ်ဆူအံၣ်စရ့လး sorry Hamas အ tunnel ပူၤန့ၣ်တနီၤဒီးတခူၣ်လိာ်သးစ့ၢ်ကီးနီၤ ဒ်သိးပတဲန့ၣ် ဒီးမၤသံဘၣ်စ့ၢ်ကီးဝဲဒၣ် ပှၤ Hamas သုးခိၣ်သုးနၢ်တဘျုးဂၤစ့ၢ်ကီး ဘၣ်ဆၣ်သနာ်က့န့ၣ် တတဲဖျါဝဲဒၣ်အမံၤသၣ်ဒီးတၢ်ဂီၤတၢ်ဖီၣ် နီၣ်ဂံၢ်နီၣ်ဒွးလီၤတံၢ်လီၤဆဲးဘၣ်န့ၣ်လီၤ. အဝဲန့ၣ်ပမၤန့ၢ်ဘၣ်ထဲထဲန့ၣ်ဒီးပတဲဘၣ်လိာ်သးထဲထဲန့ၣ်လီၤ. အဝဲအံၤ အံၣ်စရ့လးကီၢ်ခိၣ် Benjamin Netanyahu အဝဲလၢမဟါတနံၤတဲလီၤတၢ် ဒီးတနံၤညါစ့ၢ်ကီးတဲလီၤဝဲဒၣ်တၢ်ကတိၤတထံၣ်လီၢ်လီၢ်လၢ UN အမ့ၢ်မနုၤအမတၤလၢကရၢကရိလၢဟဲ တဲဘၣ်ဃးလၢ ceasefire pause တရၢန့ၣ် အဝဲဒၣ်တူၢ်လိာ်တသ့ဘၣ်နီၤ. အဃိန့ၣ် ဘၣ်ဃးတၢ်ဂ့ၢ်တထံၣ်န့ၣ် တလိၣ်ဟဲတဲဘၣ်. ဒီးအမဲရကၤစ့ၢ်ကီးန့ၣ် တဟ့ၣ်ဂံၢ်ဟ့ၣ်ဘါဘၣ်. အမဲရကၤတဲဝဲဒၣ်လၢ အဝဲဒၣ် တမ့ၢ်ဝဲဒၣ်ကျဲအကတၢၢ်တဘိလၢ အဝဲဒၣ် ceasefire န့ၣ် တမ့ၢ်ဝဲဒၣ်ကျဲအကတၢၢ်တဘိလၢနကဘၣ်ဘှါရှဲဝဲဒၣ် ပြဿနာ လၢ Hamas ဒီး အဝဲဒၣ် အံၣ်စရ့လးဒုးလိာ်သးအခါအဖၢမုၢ်ခဲခဲအံၤဘၣ်န့ၣ်လီၤ. အဃိသတးန့ၣ်ဒီး Benjamin Netanyahu ပသ့ၣ်ညါလီၤနီၤ ပှၤအံၣ်စရ့လးဖိ ပှၤယူဖိဒီးအဝဲသ့ၣ် ဟဲ အဝဲဒၣ်ကီၢ်ခိၣ်န့ၣ် ဟဲတဲ ဟဲကၠီၤစ့ၢ်ကီးဝဲဒၣ်လၢ ဒ်သိးမး this is war မ့ၢ်နီၤ အဝဲအံၤမ့ၢ်တၢ်ဒုးဒီးဆၢကတီၢ်ဘၣ်လံ ဒီးဟဲတဲဝဲဒၣ်ဒ်သိးလၢတၢ်ကွဲးသးလၢလံာ်စီဆှံပူၤအိၣ်ဝဲအသိးန့ၣ်နီၤ အဝဲဟဲဟံးဝဲဒၣ်တၢ်ကတိၤတခါအံၤဒီး တဲဝဲဒၣ်ဟဲဝဲဒၣ်လၢလံာ်စီဆှံအပူၤ ဒ်န့ၣ်အသိးမ့ၢ်နီၤ အဃိန့ၣ် ဆၢကတီၢ်ဘၣ်လံ ဒီးအဝဲအံၤမ့ၢ်ဝဲဒၣ်တၢ်ဒုးန့ၣ်လီၤ. ဆူဆူနၢၤနၢၤ ကဲလဲၣ်ကဲလဲၣ်န့ၣ် အံၣ်စရ့လးနာ်ဝဲဒၣ်လၢ ကဒုးသပှၢ်ဒီးကဒုးတုၤလၢအနၢၤ လၢန့ၣ်တဒူၣ်နာ်က့န့ၣ် လၢနပာ်ဒူၣ်နာ်က့န့ၣ် ဆူဆူနၢၤနၢၤန့ၣ် အဝဲသ့ၣ်န့ၣ်နာ်ဝဲဒၣ်လၢအကနၢၤတၢ်ဒုးလီၤ. တဂၤဂၤလၢ နာ်လီၤအသးလၢအကနၢၤတၢ်ဒုးန့ၣ်လီၤ. အဝဲန့ၣ်န့ၣ် တၢ်မၤအသးအဃိန့ၣ် မ့ၢ်ဘၣ်ဃးလၢ ceasefire ခဲန့ၣ် တလိၣ်မံမီၢ်ဘၣ်. တဲဖဲလဲၣ်တဲတဲ နကဖူၣ်စှၤမ့ၢ် နကလဲၤဖဲလဲၣ် ICC ဟဲတဲမနုၤလဲၣ် အဝဲနာ်က့န့ၣ် အဝဲအံၣ်စရ့လးတခဲဒၣ်နီတမံၤဘၣ်နီၤ. ဒီးဒ်သိးပတဲန့ၣ်ဒီး ဖဲဖဲန့ၣ်နီၤ အဝဲဒၣ် Hamas န့ၣ်ဒီး ဖဲဖဲန့ၣ် သူဝဲဒၣ်ကျဲတဘိခဲကဲလၢနကထံၣ်ဒၣ် တၢ်သၢဂၤအံၤမ့ၢ် ယကွၢ်တဖံသးပှၢ်ဒုးတမ့ၢ်ဘၣ်နီၤ အညါဒုးတပှၢ်ပသ့ဘၣ်နီၤ အခၢၣ်သးဒုးကပှၢ်တစဲးလၢခံဂၤဒုးဘၣ်ယၤကဘီတစဲးဖိနီၤ အဝဲအိၣ်ဝဲဒၣ်လၢ Hamas တၢ်လီၢ်တတီၤ အဝဲပှၤသၢဂၤအံၤန့ၣ် မ့ၢ်ဝဲဒၣ်ပှၤလၢ ပၣ်ဃုာ်ဝဲဒၣ်လၢပှၤဖီၣ်န့ၢ်အီၤမဟါအဂၤ200ဘျဲၣ်န့ၣ်အကျါဒီး အဝဲဒၣ်ဟဲဆ့ၣ်နီၤတဲဒၣ် ဆ့ၣ်နီၤဝဲဒၣ်လၢခံဆ့ၣ်နီၤခိၣ်ဒီး တဲလီၤဝဲဒၣ်ဒ်အံၤနီၤ ကတိၤဃီၤတၢ်ဆူ အဝဲဒၣ်အံၣ်စရ့လးအကီၢ်ခိၣ် Benjamin Netanyahu န့ၣ် တဲဝဲဒၣ် မၤဝဲဒၣ် ceasefire ဒ်သိးလၢ ပှၤကပျဲထီၣ်ကွံာ်ဝဲဒၣ် ပှၤလၢတၢ်ဖီၣ်န့ၢ်အီၤအဂၤ200ဘျဲၣ်အံၤအဂီၢ်န့ၣ်လီၤ. ပတုာ်ဝဲဒၣ်တၢ်ခးတခါအံၤ ပတုာ်ဝဲဒၣ် မ့ၢ်ဘၣ်ဒီး internet တခါမ့ၢ် လီၤပံာ်ဒီးတထံၣ်ထံၣ်ထံၣ်မ့ၢ်သုနၢ်ဟူယၤဒံးကၢ် တဲဝဲဒၣ်ပတုာ်ဝဲဒၣ်တၢ်ခးခဲခဲအံၤ ဒီးတဲဝဲဒၣ်ဒ်သိးလၢ Hamas န့ၣ် ကပျဲထီၣ်က့ၤဝဲဒၣ်ပှၤလၢအဖီၣ်န့ၢ်အီၤ200ဘျဲၣ်အံၤန့ၣ်လီၤ. တဲလီၤဒၣ်လၢ video နီၤ ညီနုၢ်လီၤပထံၣ်ဘၣ်ဒီးဝဲဒၣ်တခါအံၤ အဝဲဒၣ် တၢ်ဒုးကဲထီၣ်သးလၢ Middle East ဖဲလဲၣ်ဖဲလဲၣ်ဒီးကီၢ်နၢ်သူတဒူၣ် အဝဲသ့ၣ်မ့ၢ်မၤတၢ်ဒုးတၢ်ခးန့ၣ် အါတက့ၢ်အဝဲသူဝဲဒၣ် trick တခါအံၤမ့ၢ်နီၤ ဘီန့ၣ် အဝဲတဲလီၤဝဲဒၣ်ကဲန့ၣ် မ့ၢ်ဒ်သိးလၢ အဲၣ်ဒိးဝဲဒၣ်ဒ်သိးလၢ လၢန့ၣ်တဒူၣ်န့ၣ် family ထံၣ်တၢ်လၢအံၤအမိၢ်အပၢ် ထံၣ်ဝဲဒၣ်အဖိတရၢလၢန့ၣ်န့ၣ် ပှၤဒိဃာ်ရဲၣ်ကိးပှၤ ဆှၢဃီၤတၢ်ကစီၣ်ဆူအံၣ်စရ့လးကီၢ်ခိၣ်မ့ၢ်ဧါ အိၣ်တသ့လၢၤဘၣ်နီၤ နထံၣ်နဖိ နထံၣ် နပုၢ်နဝဲၢ်န family အိၣ်လၢတၢ်ပူၤခဲခဲမ့ၢ်ဧါ ကတိၤလီၤတၢ်ထဲထဲန့ၣ်ညါန့ၣ် အတမိၣ်သးမၢဝဲဒၣ် family ဟဲက့ၤယၤနီၤ ဒီးဝဲမ့မ့ၢ်နၤနၤယၤသ့ၣ်ဂ့ၤန့ၣ် ပလီၢ်ကီၢ်လၢပဖိဧါမ့ၢ် ပပုၢ်ဧါပနီၢ်ဧါန့ၣ် အိၣ်လၢဖဲဖဲန့ၣ် ဖီၣ်ဃာ် ပအဲၣ်ဒိးလၢအစံးဘၣ် အဲၣ်ဒိးလၢဟဲက့ၤလီၤ. အဃိန့ၣ် ပတ push ဝဲဒၣ်ဒီး ပတတဲဒၣ်ဝဲဒၣ်ဆူ ပကီၢ်ခိၣ်ကီၢ်နၢ်အိၣ်ယၤနီၤ အဃိန့ၣ်န့ၣ် ဆိကမိၣ်တၢ်တဘၣ်ဘၣ် နၢ်ပၢၢ်တၢ်ဒုးတၢ်ယၤဘၣ်မ့ၢ်ဧါ အဃိန့ၣ်န့ၣ် သ့ၣ်ညါတခါလၢလၢယ family ကစံးအဂီၢ်န့ၣ်နီၤ ပတုာ်တၢ်ခးနီၤ ယဝဲဒၣ်ဒူၣ်န့ၣ် ကဟဲက့ၤဘၣ်က့ၤဝဲဒၣ်စံးအဂီၢ်န့ၣ်မ့ၢ် ဘၣ်မနုၤအဃိလဲၣ် ခဲခဲန့ၣ် ထါယၤအိၣ်န့ၣ် အတဆိကမိၣ်တၢ်တဲသကိးသးလၢထူၣ်ဒ်သိးလၢ ယဘဲစံးတအိၣ်လၢၤဘၣ် ပဒိၣ်ပပှၢ်တၢ်တဲသကိးထံရူၢ်ကီၢ်သဲးအကျဲခဲ တဆိကမိၣ်တၢ်နီတမံၤဘၣ် ဆိကမိၣ်ဒုးတခါလီၤ ကဒုးတခါလီၤ မ့ၢ်ဧါ တၢ်ကစၢ်တဲဝဲဆၢကတီၢ်ဘၣ်လၢဘၣ်ဒုးမ့ၢ်နီၤ ကတီၢ်ဘၣ်လံအဃိန့ၣ် နဒုးလီၤ အဃိန့ၣ်န့ၣ် ဘၣ်ဃးလၢတၢ်တဲစီၤနီၢ်ခိၣ်မ့ၢ် မ့ၢ်ဘၣ်ဃးလၢအဝဲဒၣ် တဲသကိးတၢ်လၢ မတၤလီၤတခါအံၤခါလၢထံရူၢ်ကီၢ်သဲးအကျဲန့ၣ် နၢ်တပၢၢ်ဘၣ်ခဲမ့ၢ်နီၤ ဒုးတခါန့ၣ်လီၤ. ဒီးဖဲဖဲန့ၣ်ဒီးပှၤသၢဂၤန့ၣ် တဲလီၤတၢ်ဝံၤဘျီဒ်န့ၣ် အဝဲဒၣ်လၢန့ၣ်တဒူၣ်မ့ၢ်ဧါ မ့ၢ်ကအိၣ် family တဒူၣ်န့ၣ် ဟဲဆၢထၢၣ်မ့ၢ်ဧါ အဃိန့ၣ်ဒီးလီၢ်ကီၢ်က့ၤလၢနၤနၤယၤ family လၢအဂီၤကျးသးတၢ်လီၢ်ခံန့ၣ် အိၣ်ကတးထီၣ်လၢတၢ်ဖီၣ်ဃာ်လၢတၢ်ပူၤန့ၣ် ဆၢမုၢ်လၢ်လၢဟဲက့ၤအဖီခိၣ်န့ၣ်ဒီး ကတိၤဃီၤစ့ၢ်ကီးဒၣ်လၢအဝဲဒၣ်အံၣ်စရ့လးကီၢ်ခိၣ်အိၣ် ဒီးအံၣ်စရ့လးကီၢ်ခိၣ်တဲဝဲဒၣ် ပ take action လံမ့ၢ်နီၤ ပ take action လံလၢပလဲၤဝဲနုာ်လီၤခဲခဲအံၤန့ၣ် ပကမၤလီဝဲဒၣ်ပှၤ Hamas သ့ၣ်တဖၣ်န့ၣ်ခဲလၢာ်ခဲဆ့ ဒီးအဝဲ ခံန့ၣ် ပကဟဲက့ၤထုးထီၣ်ကဒါအံၤ ဝဲဒၣ်ပှၤလၢတၢ်ဖီၣ်န့ၢ်အီၤတဒူၣ်န့ၣ်တၢ်တၢ်လီၤ. ကလဲၤသးတကတီၢ်ဃီလီၤမ့ၢ်နီၤ ဘၣ်မနုၤအဃိလဲၣ် ဖဲမဟါန့ၣ် အဝဲဝဲနုာ်လီၤဒီးဟဲက့ၤကၠီၤဝဲဒၣ်ပှၤညီန့ၢ်တဂၤလံနီၤ အဝဲဒၣ် ပှၤအံၣ်စရ့လးသုးမုၢ်တဂၤန့ၣ် ဟဲက့ၤထီၣ်မဟါန့ၣ် အဝဲန့ၣ်န့ၣ် သုကွၢ်ဖဲန့ၣ် ကါရဲၣ်လီၤသးကါဒူၣ်န့ၣ်လၢ Gaza ခိၣ်ထီၣ်န့ၣ် ဒီးဘျီန့ၣ် ဝဲနုာ်ဒီးဝဲနုာ်ပှၤတနီၤလံမ့ၢ်ဧါ အဃိတၢ်န့ၣ်ဒီး အဝဲပကတဲလဲၣ် အံၣ်စရ့လးကီၢ်ခိၣ်န့ၣ် ကတိၤလီၤစ့ၢ်ကီးဒၣ်လၢ family လၢအထံၣ်ဘၣ်ဝဲဒၣ်အ family ဟံၣ်ဖိဃီဖိလၢ အအိၣ်ကတးထီၣ်လၢတၢ်ပူၤတၢ်ဖီၣ်နီတဘျီန့ၣ် ကတိၤဒီးတဲဝဲဒၣ်ဒ်အံၤမ့ၢ်နီၤ ခီပညီအဝဲအံၤန့ၣ် မ့ၢ်ဝဲဒၣ် Hamas သူဝဲဒၣ် အဝဲဒၣ်ကျဲတခါ trick တခါလၢ အဝဲဒၣ်အမၢဝဲဒၣ်ပှၤသၢဂၤန့ၣ် ဟဲကတိၤမ့ၢ်နီၤ အနီၢ်ကီၢ်န့ၣ် မ့ၢ်ဧါတမ့ၢ်ဧါတုၤလဲၣ်န့ၣ် တလိၣ် အဝဲဒၣ်တမ့ၢ်ဧါမ့ၢ် ခီပညီအဲၣ်ဝဲဒၣ်လၢဒုၣ်ဒါသ့ၣ်တဖၣ်န့ၣ် သူဝဲဒၣ်ကျဲကူၣ်တရံးတခါအံၤလၢ ဘၣ်မနုၤအဃိလဲၣ် ပှၤသၢဂၤန့ၣ် တၢ်ကတိၤန့ၣ် တမ့ၢ်လၢအဟဲထီၣ်လၢကအိၣ်ဘၣ် Hamas မၢအဝဲသ့ၣ်တဲယဲန့ၣ်ဒီး ပှၤမၢအဝဲသ့ၣ်တဲယဲန့ၣ်ဒီး အဝဲဒၣ်အတဲဝဲလီၤမ့ၢ်နီၤ အဃိန့ၣ်န့ၣ်ဒီး အံၣ်စရ့လးသ့ၣ်ညါဝဲအကွဲး သ့ၣ်ညါဝဲ Hamas အခိၣ်နူာ်အဃိန့ၣ်ဒီး တမ့ၢ်လၢကကဲထီၣ်သးညီညီဘၣ် ဘၣ်မနုၤအဃိလဲၣ် အဝဲဒၣ်လၢအပူၤကွံာ်န့ၣ် Hamas ဃ့ဝဲဒၣ် ပတုာ်ဝဲဒၣ်တၢ်ခးလၢ ထံဖိကီၢ်ဖိတၢ်ဘၣ်ကွၢ်ဆၢၣ်မဲာ်လၢ Gaza ပူၤခဲမ့ၢ်ဧါ UN တဲသကိး ခဲခဲန့ၣ် UNSC တဲ တကဲထီၣ်ဒံးဘၣ် အဆၢတထီၣ်ဒံးဘၣ် တဲတရၢန့ၣ် ဆ့ၣ်နီၤတဲလဲၤလူၤ ခိၣ်ဆါနၢ်ဆါလၢာ်လံနီၤ အဝဲဒၣ်ဒ်သိးလၢတၢ်ကလဲၤမၤစၢၤဝဲဒၣ်ပှၤထံဖိကီၢ်ဖိခဲက့ၤတရၢလၢ ဘၣ်တၢ်တူၢ်ဘၣ်ဂီၤတရံးအီၣ်ဂီၤဖဲ Gaza ပူၤန့ၣ် အိၣ်လၢကလံၤစိးဝဲကံၣ်လၢမုၢ်ကလံၤထံး အိၣ်လၢကလံၤစိးဝဲကံၣ်လၢကလံၤထံး ခဲကအိၣ်ကလံၤထံးကဘၣ်က့ၤကံၣ်ဒီးကလံၤစိး သ့ၣ်ညါဘၣ် နၢ်တပၢၢ်ဘၣ်နီၤ future no future လီၤ. အဖီခိၣ်န့ၣ်ဒီး အဝဲဒၣ်အံၣ်စရ့လးကီၢ်ခိၣ်တဲဝဲဒၣ်လၢ အဝဲကဘၣ်မၤရှဲဝဲဒၣ် ဒီးကမၤစၢၤဝဲဒၣ်သု family တၢ်တၢ်လီၤနီၤ. အဃိန့ၣ် က safe အဝဲန့ၣ် ကမၤစၢၤဝဲဒၣ်လၢအ safe ပူၤဖျဲး ဂ့ၤဂ့ၤလီၤ. အဃိန့ၣ် တလိၣ်ဘၣ်ကိၢ်ဘၣ်နီၤ. အဝဲသ့ၣ်ဟဲတဲလီၤတၢ်ပှၤသၢဂၤန့ၣ် ဟဲတဲလီၤတၢ်တမ့ၢ်လၢအတဲဝဲဘၣ် ပှၤမၢအတဲဒီးတဲလီၤ ဘၣ်မနုၤဃိလဲၣ် Hamas န့ၣ် ဃ့ဝဲဒၣ်လၢ အဝဲဒၣ်အံၣ်စရ့လးကပတုာ်တၢ်ခးဘၣ်စၢၤစးသီ UN ဆီၣ်သနံး ပှၤတဘျုးဂၤ တၢ်ကရၢကရိကီၢ်ဂၤတဘျုးဘ့ၣ်ဆီၣ်သနံးဝဲဒၣ် Netanyahu မ့ၢ်ဧါ. အဃိန့ၣ် တကဲအဃိန့ၣ် ကျဲတဘိဟီဒ်န့ၣ် အဝဲဒၣ် Hamas ဟဲသူဝဲဒၣ်မၢဝဲဒၣ် ပှၤလၢအဖီၣ်န့ၢ်ဝဲသၢဂၤန့ၣ်ဒီး ဟဲတဲလီၤတၢ်ဒ်န့ၣ်မ့ၢ်နီၤ. ဟဲလီၤတၢ်ဒ်အဃိန့ၣ်ဒီး ဖဲန့ၣ်န့ၣ် ဟီဒ်အံၣ်စရ့လးသ့ၣ်ညါဝဲဒၣ် Hamas အခိၣ်နူာ် ဒ်လဲၣ်ဒ်လဲၣ်ဂ့ၤန့ၣ် အတမ့ၢ်ဘၣ်မ့ၢ်နီၤ တလိၣ်နာ်ဘၣ်မ့ၢ်. အဃိန့ၣ် နာ်က့ဒ်လဲၣ်ဒ်သု family န့ၣ် ပကမၤစၢၤဝဲဒၣ် အဝဲဒၣ်အ safe အဂ့ၤကတၢၢ်န့ၣ်လီၤ. ဒီးအပူၤကွံာ်န့ၣ် အဝဲ ဃ့ဝဲဒၣ်ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် ယၢ်ခီယၢ်ခီအဃိန့ၣ်ဒီး အံၣ်စရ့လးတဲပျဲလီၤဝဲဒၣ်ပှၤလၢ နဖီၣ်န့ၢ်အီၤတရၢမ့ၢ်ဧါ ပှၤတရၢန့ၣ်ဟီဒ်န့ၣ် နီၢ်ကီၢ်န့ၣ် ပှၤဃ့ဝဲဒၣ်လၢ with no deal လီၤနီၤ. တလိၣ်လၢပျဲလီၤန့ၣ် ပျဲလီၤဂုၤအီၤပှၤဒူၣ်န့ၣ် တမ့ၢ်ဘၣ်ဃူဘၣ်ဃးမ့ၢ်ဧါအဃိန့ၣ် တလိၣ်လၢယမ့ၢ်ပျဲန့ၣ် နကဘၣ်ဟ့ၣ်ယၤတဲဝဲ ယမ့ၢ်ပျဲန့ၣ် နကဘၣ်ဟ့ၣ်ယၤတဲဝဲ တလိၣ်ဘၣ်နီၤ UN တလီၤကီက့မး ပျဲလီၤန့ၣ် ပျဲဝဲဆူၣ်ဘၣ်နီၤ ပှၤတရၢန့ၣ် ဘၣ်ဃူဘၣ်ဃးမ့ၢ်ဧါ. ဘၣ်ဆၣ်သနာ်က့န့ၣ် Hamas န့ၣ် တဲဝဲဒၣ်လၢ နမ့ၢ်လီၤကီဝဲဒၣ်ပှၤခံကယၤဘျဲၣ်ခဲလၢာ်ခဲဆ့တဘျီဃီန့ၣ်နီၤ လၢနဖီၣ်ဝဲဒၣ်အဝဲဒၣ် ယပှၤမ့ၢ် Hamas ဘၣ်ထွဲဘၣ်ဃးဒီး ပှၤလၢအထီဒါဝဲဒၣ်အံၣ်စရ့လးအပူၤကွံာ်န့ၣ် အနံၣ်ဖးယံာ်လံနီၤ အနံၣ်လၢအဆံလံ အလဲၤအိၣ်ဝဲဒၣ်လၢအံၣ်စရ့လးထီဘိန့ၣ် 6000 ဘျဲၣ်ညါနီၤ တနံၣ်နံၣ်န့ၣ် ဖီၣ်တနီၤ နံၣ်ဖီၣ်တနီၤဒီး အလုၢ်ဝဲဖးပ့ၢ်ညါမ့ၢ်ဧါ သ့ၣ်ညါ မၤသံဝဲဆူၣ်ဘၣ်တမၤသံက့ဘၣ်နီၤ ဒီးလၢန့ၣ်ဒိၣ်အီၤဒုးသ့ၣ်ညါဝဲဒၣ်အခိၣ်အနၢ်မ့ၢ်အပှၤအိၣ်ဖဲဖဲန့ၣ်လၢ အိၣ်ဝဲဒၣ်လၢအံၣ်စရ့လးထီဘိန့ၣ်အဃိန့ၣ် ဟ့ၣ်က့ၤယၤခဲလၢာ်တၢ် 6000 ဘျဲၣ်န့ၣ်ဒီး ယကဟ့ၣ်က့ၤနၤတၢ် 200 ဘျဲၣ်မ့ၢ်ဧါ နဆိကမိၣ်အံၣ်စရ့လးကမၤ ပှၤတမၤဝဲလၢတၢ် 200 ဘျဲၣ်ဒီး တၢ် 6000 ဘျဲၣ်န့ၣ်မ့ၢ်ဧါ အဃိသတးန့ၣ်ဒီး အဝဲတဆီတလဲဘၣ် လဲၤသးတသ့ဘၣ် တမ့ၢ်လၢကကဲထီၣ်ဘၣ် တလိၣ်မံမီၢ်ယၤဘၣ်တၢ်ဂ့ၢ်တခါန့ၣ်မ့ၢ်နီၤ အဝဲန့ၣ်တမ့ၢ်ဝဲဒၣ်ကျဲတဘိလၢအဝဲဒၣ် အံၣ်စရ့လးကမၤဝဲဒၣ်လၢအ phase 3 အကျါဘၣ်မ့ၢ်နီၤ အ phase 3 လၢအမၤဝဲခဲလၢာ်နုာ်လီၤ မၤရှဲဝဲဒၣ် Hamas ဒီးကဟဲက့ၤကၠီၤထီၣ်ဝဲဒၣ်ပှၤလၢတၢ်ဖီၣ်န့ၢ်သ့ၣ်တဖၣ် ဒီးအဝဲဒၣ် phase 4 နီၤ phase 4 နီၤ အဝဲဒၣ်လွံၢ်ပတီၢ်တပတီၢ်န့ၣ် မ့ၢ်တၢ်မနုၤလဲၣ်နီၤ လွံၢ်ပတီၢ်ပတီၢ်န့ၣ်မ့ၢ်ဝဲဒၣ် တုၤလၢ ရှဲလံနီၤ တုၤလၢအဝဲဒၣ် အဝဲအ plan မ့ၢ် ပကဟဲပတဲတမးလၢအ plan တကဲထီၣ်ဒံးဘၣ်မ့ၢ်ဧါ အဃိန့ၣ်မ့ၢ် Hamas န့ၣ် အဝဲကစံၣ်ဖျိးတပှီၤပှီၤ ပတသ့ၣ်ညါဘၣ်မ့ၢ်ဧါ ကမၤညီဝဲတုၤလၢအဂံၢ်တဘိတအိၣ်လၢၤဘၣ်န့ၣ် ကန့ၢ်တပှၢ်တၢၢ်က့ဧါ ပတသ့ၣ်ညါဒံးဘၣ် မ့ၢ်ဝဲလၢတကဲထီၣ်သးဒံးဘၣ် နာ်က့အ plan အိၣ်ပာ်ကဲန့ၣ်လံမ့ၢ်နီၤ အဃိန့ၣ် ကမၤဝဲတနီတဂၤလၢၤဘၣ် ဘျီန့ၣ် ရှဲလံမ့ၢ်ဧါ အဃိန့ၣ်ဒီး အိၣ်က့ၤဒၣ်ထဲပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး ဖဲဖဲန့ၣ် အံၣ်စရ့လးလၢ Gaza ပူၤန့ၣ်နီၤ ခီပညီ ကလဲၤအိၣ်ဒၣ်ဝဲတတဲာ်တတီၤ တုၤလၢအဝဲသ့ၣ်ဝၢ်လီၤဝဲဒၣ်လၢ Gaza ပူၤန့ၣ်လီၤဒ်န့ၣ် အဝဲဒၣ်ကမၤရှဲဝဲဒၣ်ပှၤဒူၣ်န့ၣ်ခဲလၢာ်ခဲဆ့ ဘှ့ၣ်လံ ဒုၣ်ဒါတအိၣ်လၢၤဘၣ် နာ်က့ပတတဲသ့ဘၣ် စံၣ်ဖျိးဒီးလၢအဂုၤအဂၤဟဲ အိၣ်ဒီးလွံၢ်နံၣ်ယဲၢ်နံၣ်ဟဲပၢၢ်ထီၣ်ဒီး ပတသ့ၣ်ညါဘၣ်မ့ၢ်နီၤတခါန့ၣ်မ့ၢ်ဧါ အဃိန့ၣ် အဝဲတၢ် plan န့ၣ် ရှဲလံမ့ၢ်ဧါ တအိၣ်လၢၤဘၣ်အဖီခိၣ်န့ၣ်ဒီး ကကွဲနုာ်က့ၤဝဲဒၣ်ထံဖိကီၢ်ဖိလၢဟဲက့ၤက့ၤလၢလီၢ်ကျဲ လီၤကပာ်ထီၣ်န့ၢ်က့ၤဝဲအခိၣ်အနၢ်လၢအသီ တမ့ၢ်ဘၣ်မ့ၢ်ဝဲဒၣ် Hamas လၢၤဘၣ်မ့ၢ်ဧါ ကမၤသးဒ်သိးလၢ PA လၢ West Bank န့ၣ်မ့ၢ်ဧါ အဝဲဒၣ် အဝဲသ့ၣ် အိၣ်ဒၣ်ဝဲဒၣ်လၢ အဝဲဒၣ် Palestine Authority နီၤ သ့ၣ်တဖၣ်န့ၣ်လၢအဝဲတမၤတၢ်ဒုးဒီး အံၣ်စရ့လးဘၣ်န့ၣ်ဧါ အဝဲန့ၣ်ပှၤ Palestine ယလီၤ ဒီးပှၤ Palestine အိၣ်လၢ Gaza ဘူၣ်န့ၣ်လီၤဒီး ဘၣ်တၢ်ပၢဒီးလၢ Hamas လီၤ Hamas အၢလီၤဒီး အဝဲအၢဒီဒူၣ်လီၤမ့ၢ်ဧါ အဃိန့ၣ်ဒီး ဘၣ်လီၤဘၣ်ဒီဒူၣ်မ့ၢ်ဧါ အဃိသတးန့ၣ်ဒီး ဖဲဖဲန့ၣ် မ့ၢ်ဝဲ phase 3 မ့ၢ်ဝံၤန့ၣ် phase 4 န့ၣ် အဝဲဒၣ်အံၣ်စရ့လးအ plan န့ၣ်လၢ ရှဲလံဒုၣ်ဒါတအိၣ်လၢၤဘၣ် အဃိန့ၣ်ဒီး ထံဖိကီၢ်ဖိဟဲက့ၤအိၣ်လၢကၢ်လီၢ်ကၢ်ကျဲ ကမၤန့ၢ်က့ၤဝဲကကနန ဒုးအိၣ်ထီၣ်ဝဲတၢ်ဖံးတၢ်မၤလီၤ ကတီၢ်န့ၢ်ဝဲခိၣ်နၢ် မ့ၢ်ဝံၤလီၤန့ၣ် ကဟးထီၣ်ကဒီးလၢ Gaza လီၤနီၤ တဖျါသးလၢ တဟံးပၢဝဲဘၣ်နီၤ တ colonize ဝဲဘၣ် တလဲၤပၢဝဲဘၣ် ကမၤဂ့ၤထီၣ်ဝဲဒၣ် Gaza တဘ့ၣ်န့ၣ် တၢ်အိၣ်သးမ့ၢ်နီၤ အဃိန့ၣ်ဒီး မ့မ့ၢ်ကဲန့ၣ် သပှၢ်တၢၢ်ဒီး အကတၢၢ်ကက့ၤကဒီးဝဲဒၣ် two state solution လီၤ အဝဲန့ၣ် ကက့ၤကဲဝဲဒၣ် two state solution ဒီး Hamas ဖုန့ၣ်မ့ၢ်တအိၣ်လၢၤဘၣ်ဒီး မ့ၢ်ကလီၤဆီယါအဃိန့ၣ် Hamas ဖုန့ၣ်မ့ၢ်စံၣ်ဖျိးတပူၤပူၤဒီး မ့ၢ်ဟဲက့ၤခူၣ်လီၤဒီးသး ဟဲက့ၤဘူၣ်ထီၣ်ဒီး ဟဲက့ၤဒံၣ်ထီၣ်ဖးထီၣ်ဒီးဘျီဒီး အဝဲန့ၣ်န့ၣ် အနံၣ် 20 30 ဒီးကမၤထီၣ်သးလၢ ပတသ့ၣ်ညါဘၣ်မ့ၢ်ဧါ အဝဲန့ၣ် ယတဲဝဲဒၣ်လၢတၢ်မၤသးလၢမုၢ်မဆါတနံၤညါဒီး အံၣ်စရ့လးအတၢ် plan အတၢ်ဒုးနီၤ အဃိန့ၣ်ဒီး အဝဲ န့ၣ်တခါလၢပနၢ်ဟူဘၣ် ဒီး လၢမဟါကအုတတီၤန့ၣ် အဝဲ အံၣ်စရ့လးအကီၢ်ခိၣ်န့ၣ် ဃ့ဝဲဒၣ်လၢ ဖဲလၢ Rafah crossing border လၢအမ့ၢ်ဝဲဒၣ် Egypt မ့ၢ်နီၤ ဃ့ဝဲဒၣ်လၢကအိးထီၣ်ဝဲဒၣ်ကီၢ်ဆၢ တဲဝဲဒၣ် Egypt န့ၣ်လၢ ခဲခဲန့ၣ် ယကဝီနုာ်မၤဝဲဒၣ်တၢ်ဒုးလၢ အဝဲဒၣ် Gaza ပူၤမ့ၢ်ဧါ အဃိသတးန့ၣ်ဒီး ထံဖိကီၢ်ဖိတၢ်ဘံၣ်တၢ်ဘၢတၢ် safe အဂီၢ်န့ၣ် အိးထီၣ်ကျဲလီၤတူၢ်လိာ်ဝဲဒၣ်ပှၤ Palestine ဖိန့ၣ်လၢနကီၢ်ပူၤ အဃ့ဝဲဒၣ်တၢ်လီၢ်တတီၤ အဃ့ဝဲဒၣ်လၢ Egypt အကီၢ်ပူၤတၢ်လီၢ်တတီၤ လၢ Egypt ကီၢ်ပူၤန့ၣ် ပှၤ Palestine ဒိၣ်ခါသဲးအိၣ်ပာ်ဒီဒူၣ်လံလၢအပူၤကွံာ်ကံၣ်တရၢန့ၣ်မ့ၢ်ဧါ လဲၤကံၣ်အိၣ်ပာ်ဖဲန့ၣ်တနီၤလံ ဒီးဒ်သိးပတဲန့ၣ်ဒီး ခဲခဲန့ၣ် မၢဝဲဒၣ်ပှၤ Palestine ဒိၣ်န့ၣ် လဲၤစံၣ်အိၣ်က့ၤလၢနကီၢ်ပူၤန့ၣ် မ့ၢ်ဧါ, မၤထီၣ်န့ၢ်အီၤတၢ်လီၢ်တတီၤ တၢ်လီၢ်တကွဲးမ့ၢ်ဧါ, မၢအလဲၤအိၣ်ဖဲန့ၣ်န့ၣ်ဒီး ဟးထီၣ်ဝဲဒၣ်လၢ Gaza ပူၤန့ၣ်လီၤ. ဒီးဒ်သိးပတဲန့ၣ် အဝဲဒၣ် အန့ၣ်န့ၣ် Egypt တူၢ်လိာ်တသ့ဘၣ်မ့ၢ်ဧါ. အဃိန့ၣ်ဒီး အဝဲဒၣ် Palestine အတၢ်ဝံတၢ်ယိးမ့ၢ်ဂ့ၤ, အဝဲဒၣ်အံၣ်စရ့လးအတၢ်ဝံတၢ်ယိးလၢအကိာ်ပူၤ ကဟဲဘၣ်ကွၢ်ဆၢၣ်မဲာ်န့ၣ် ကဟဲပာ်ထီၣ်ဝဲဒၣ်လၢယခိၣ်န့ၣ် အဝဲလဲၤသးတသ့ဘၣ်မ့ၢ်ဧါ. Egypt တဲဝဲဒၣ် ယတတူၢ်လိာ်ဘၣ် ယတတူၢ်လိာ်ဘၣ် ယတူၢ်လိာ်တသ့ဘၣ်. အဃိန့ၣ်ဒီး အဝဲန့ၣ်က့န့ၣ် လၢဝဲလီၤ တအိးထီၣ်ဝဲဒၣ်ကျဲဘၣ်န့ၣ်လီၤ. တအိးထီၣ်ကျဲအဃိဒီး လၢန့ၣ်ဒိၣ်န့ၣ် ကံဝီၤဝဲဒီးပှၤစုလီၤကျိဒီး သံဝဲဒၣ်ကိးမုၢ်နံၤဒီးတနံၤညါအံၤန့ၣ် ပာ်ဖျါဝဲဒၣ်သံ ဒ်သိးမဟါလီၤ အိၣ်ဝဲဒၣ်8300, 8300ကျါန့ၣ် ထဲဖိသၣ်န့ၣ်3000ဘျဲၣ်မ့ၢ်နီၤ, ထဲဖိသၣ်န့ၣ်3000ဘျဲၣ် အဝဲန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ တၢ်မၤအသးအဃိန့ၣ် Egypt တဲဝဲဒၣ်တသ့ဝဲလဲၣ်မ့ၢ်ယၤ, ယမ့ၢ်မၤကဲကဲဒုဒီး ကဲထီၣ်ယတၢ်ဝံတၢ်ယိးအဘျီဒီး Gaza တဘ့ၣ်န့ၣ် ကကဲထီၣ်အံၣ်စရ့လးတၢ်လီၢ် အံၣ်စရ့လးတတဲာ်ခီၣ်မ့ၢ်မ့ၢ်မ့ၢ် လၢန့ၣ်အီၤဒုး Egypt အီၤဒုး ဝံၤလဲၤလိာ်ယီၤလဲၤလိာ်ဒီးကွၢ်လဲၤလိာ်ဒီး ဒုက္ခသည်ဒိၣ်န့ၣ် မၤပံၣ်ဝဲလၢမ့ၢ်ယၤ, အဃိန့ၣ်ဒီး တဂၤဂၤလၢစမၤယဲလီၤ နကွၢ်လဲၤကွၢ်က့ၤန့ၣ်နီၤ, အဝဲစမၤယဲနီၤ ဘၣ်မနုၤဃိလၢအပူၤကွံာ်န့ၣ် တူၢ်လိာ်ဝဲဖးအါလံ, အဝဲတၢ်ဒုးလၢအကဲထီၣ်သးလၢ အဝဲဒၣ်လၢအပူၤကွံာ်န့ၣ်ဧါ ဒီးအဝဲဒၣ်ပှၤ Palestine န့ၣ် ဟးကံၣ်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  အိၣ်လၢပှၤထံဖိကီၢ်ဒ်သိးပတဲန့ၣ် Jordan န့ၣ် တူၢ်လိာ်ဝဲဒၣ် ဖးအါညါ Jordan တူၢ်လိာ် ဘၣ်ယၤ Jordan တူၢ်လိာ်ဝဲအါကတၢၢ်လီၤနီၤ, အဝဲန့ၣ်တၢ်မၤအသးတခါအဃိန့ၣ်ဒီး Egypt တဲဝဲဒၣ် ယတူၢ်လိာ်တသ့ဘၣ် ယတမၤဘၣ်မ့ၢ်နီၤ, ဒီးဒ်သိးပတဲန့ၣ် ပှၤ ခဲခဲအံၤန့ၣ် UN န့ၣ် ဘၣ်ဃးလၢတၢ်ပတုာ်တၢ်ခးမ့ၢ်အကလဲၤမၤစၢၤ ပတဲဝဲဒၣ်ပှၤဘၣ်ကီဘၣ်ခဲတရၢမ့ၢ်နီၤ, ပှၤ vote 120နီၤ လၢထံၣ်သကိးလီၤဂ့ၤလီၤနီၤ အဃိသတးန့ၣ်ဒီး လၢတၢ်ဂ့ၢ်ယဲန့ၣ်အဃိန့ၣ်ဒီး မၤတၢ်တသ့နီတမံၤဘၣ် မ့ၢ်ယၤ, မၤတၢ်တသ့ဘၣ် အံၣ်စရ့လးတဲကဒုးတခါလီၤအဖီခိၣ်န့ၣ်ဒီး တၢ်ပတဲန့ၣ်နီၤ ကီၢ်ဖးဒိၣ်ယဲၢ်ဘ့ၣ်လၢပကိးဝဲဒၣ် UNHC UN န့ၣ် United Nation မ့ၢ်နီၤ, UNHC န့ၣ် အကဲ United Nation United Nation Council မတၤဒ်လဲၣ် ယသးပ့ၤနီၣ် UNHC မ့ၢ်နီၤ, အဝဲလဲၤခဲခဲန့ၣ် အိၣ်ဖှိၣ်လဲၤလိာ်လီၤသးပတဲန့ၣ်မ့ၢ်နီၤ, တဲဝဲဒၣ်တၢ်ဂ့ၢ်တခါအံၤတမံၤဃီလီၤ နာ်က့န့ၣ် ဒ်သိးပတဲန့ၣ် အက push ဝဲဒၣ်ဒီးကမၤန့ၢ်ဆူၣ်ဝဲဒၣ်အံၣ်စရ့လၢ ကဘၣ်ပတုာ်တၢ်ခးဒီးတသ့က့ဘၣ်မ့ၢ်ယၤ, ဒီးပတဲမဟါက ICC န့ၣ် ICC နာ်က့န့ၣ် အဝဲ တဲဝဲကဲန့ၣ်လီၤ ဒီးယတဲဘၣ်ဃးလၢ ICC ဒီး ပှၤကညီတဲတဝဲလၢ ICC ဒီးတကျိးသံဘၣ်ဒီး အတကျိးသံဘၣ်ဒီး တသ့ၣ်ညါက့ဘၣ်ယဲတၢ်တခါန့ၣ်နီၤ, ဒီးမ့ၢ်ကွၢ်ဃဲးဃဲးဒီး အဝဲအမၤတၢ်မၤလၢကီၢ်တဘ့ၣ်ဒီးတဘ့ၣ်ဖီခိၣ်န့ၣ် လီၤကဘၣ်ယၤ တအိၣ်မ့ၤအိၣ်နါစ့ၢ်ကီးက့ဘၣ်အဃိ အဝဲတကျိးဘၣ်ကဲဃဲးသ့ၣ်ညါက့ဘၣ်မ့ၢ်နီၤ, ဒီးဖဲန့ၣ်န့ၣ်နီၤ ခဲခဲအံၤလၢ Hamas အတၢ်တူၢ်ဘၣ်ခီၣ်ဘၣ်တခီပၤန့ၣ်နီၤ လၢ Iran တခီပၤမ့ၢ်ဂ့ၤ ဒီးလၢအဝဲဒၣ် Palestine ခိၣ်နၢ်တခီပၤမ့ၢ်ဂ့ၤ အံၤသကွၢ်တၢ်အိၣ်ဖှိၣ်ခါအံၤနီၤ အဝဲအံၤလၢအံၣ်စရ့လးခၢၣ်စးဒီး Palestine ခၢၣ်စးလဲၤဆ့ၣ်နီၤ အဝဲဒၣ်ပှၤခံဂၤဒုးလိာ်သးနီၤ လၢတၢ်ဒုးပျီန့ၣ်ဒုးလိာ်သး လၢအဝဲလၢပကတဲလၢ UNSC အတၢ်အိၣ်ဖှိၣ်ပူၤန့ၣ် ဘၣ်ကွၢ်လီၤမဲာ်ဒီးဘၣ်တဲတၢ် ဒီးအံၣ်စရ့လးတဲဝဲဒၣ်လၢပတုာ်တသ့ဘၣ်ဘၣ်ဒုးလီၤ လၢကီၢ်ဂၤန့ၣ်တဲပတုာ်ကွၢ်ကလဲၤမၤစၢၤပှၤညီမ့ၢ်ဧါ အဃိသတးန့ၣ်ဒီး အဝဲန့ၣ်န့ၣ် ဆိပံၤပူၤပှၤအတၢ်ဆၢတထီၣ်ဒံးဘၣ် မ့ၢ်အဆၢတဲာ်ဝဲတန့ၢ်ဒံးဘၣ်မ့ၢ်ဧါ တၢ်ထံၣ်ဒုးဟဲထီၣ်ရၤလံနာ်က့ဒီးဆၢတဲာ်တသ့ဘၣ် ဒီးပှၤဒုးပှၤမၤတၢ်ဒုးကျးန့ၣ်ဒၣ် အဝဲတမ့ၢ်တူၢ်လိာ်ဝဲဘၣ်မ့ၢ်ဧါ အဃိသတးန့ၣ် အဝဲန့ၣ်တၢ်ကီတခါစ့ၢ်ကီးဒီး ကဘၣ် take action ခဲခဲလီၤ ကဘၣ်မၤခဲခဲလီၤ တသ့လၢၤဘၣ်လံန့ၣ် သံဒီဒူၣ်ဒီထၢလံမ့ၢ်ဧါ အိၣ်အီသ့တဘၣ်လၢၤဘၣ်မ့ၢ်ဧါ ဒီးတၢ်မၤစၢၤနာ်က့န့ၣ် ကီခဲ ဘၣ်ဆၣ်သနာ်က့ဒီး အဝဲတနံၤညါမ့ၢ်တဲ အမုာ်ထီၣ်ဝဲတစဲးဖိ လၢအံၣ်စရ့လးန့ၣ် တဲဝဲဒၣ် ဟ့ၣ်အိးထီၣ်ဝဲဒၣ် ကျဲလဲၢ်ထီၣ်တစဲးဖိစံးဒၣ်န့ၣ် ကပျဲနုာ်ဝဲဒၣ် တၢ်မၤစၢၤကါသ့ၣ်တဖၣ်န့ၣ် လဲၤတီတၢ်န့ၣ် အါန့ၢ်ဒံးဝဲဒၣ်လၢအပူၤကွံာ်တမီနီၤ မ့ၢ်တဲတၢ်လီၤကယၤဂီၢ်ဖဲန့ၣ်တထံၣ်ဖိ ဒီးအဝဲဒၣ် ပကတဲလဲၣ် အဝဲကပျဲနုာ်လီၤဝဲဒၣ်ကါန့ၣ် အါထီၣ်ဝဲဒၣ်န့ၣ်ဒ်လၢအပူၤကွံာ်န့ၣ်လီၤ. အဃိသတးဒီး မ့ၢ်တဲဒီးကိညါထီၣ်ကီၢ်တစဲးဖိမ့ၢ်ဧါ အဝဲန့ၣ်အသးလီၤကပုာ်ကီၢ်တစဲးဖိမ့ၢ်ဧါ ဒီးဘၣ်ဆၣ်သနာ်က့န့ၣ်နီၤ တဲထွဲဝဲခံဒ်အံၤ ကါတခိၣ်လၢ်လၢ်လၢအလဲၤတီတၢ်မၤစၢၤန့ၣ် မ့ၢ်လဲၤဝဲနုာ်လီၤလၢ Gaza ပူၤဒီး မ့ၢ်နၢ်ဟူဘၣ်လၢဘၣ်တၢ်သ့ဝဲဒၣ်လၢ Hamas အသုးန့ၣ် အဝဲန့ၣ်န့ၣ်ဒုး တၢ်ကပံာ်တံၢ်ဝဲဒၣ်ကျဲခရးလီၤနီၤ. အဝဲန့ၣ်န့ၣ်ဒုး တဘၣ်တဲလၢကါတခိၣ်လၢၤဘၣ်နီၤ. မ့ၢ်မးတဘိးဘၣ်နလဲၤ မ့ၢ်မးတဘိးဘၣ်နလဲၤန့ၣ် နလဲၤဟ့ၣ်ဃီၤလၢဂ့ၤအချၢဃံန့ၣ်တန့ၢ်လၢၤဘၣ်. အဝဲန့ၣ်ရှဲရှဲလီၤ. အဃိန့ၣ် ဘၣ်မနုၤအဃိလဲၣ် အဝဲ လၢအတၢ်ဒီသဒၢသးအဂီၢ် အဝဲဒုးဝဲဒၣ်ဒုၣ်ဒါအဃိန့ၣ် ကဘၣ်ပံာ်ဝဲကျဲကိးဘိဒဲး မ့ၢ်ယတၢ်မၤစၢၤသ့ၣ်တဖၣ်န့ၣ် မ့ၢ်တလဲၤ ခီပညီ မ့ၢ်ဘၣ်တၢ်သ့န့ၢ်အီၤလၢအဝဲဒၣ်ဒုၣ်ဒါသပှၢ်တၢၢ်န့ၣ် ကကဲထီၣ်ဝဲဒၣ် benefit တၢ်ဘျုးတၢ်ဖှိၣ်လၢဒုၣ်ဒါအဂီၢ်လီၤ. အဃိန့ၣ် အဝဲန့ၣ် သးမ့ၢ်နၢ်ဟူဘၣ်လီၤက့လီၤန့ၣ် အဝဲဒၣ် Rafah crossing border လၢတၢ်မၤစၢၤကျဲလဲၤခဲခဲန့ၣ် ကပံာ်တံၢ်အသးခရးလီၤမး အဝဲန့ၣ်န့ၣ် ဘၣ်ကနၣ်မ့ၢ်ရှဲရှဲလီၤနီၤ. အဃိန့ၣ်ဒီး မၤစၢၤတၢ်တကျါန့ၣ်က့ လဲၤလၢတၢ်ပျံၤတၢ်ဖုးလၢန့ၣ် တဒူၣ်မ့ၢ်ဟဲနဲၣ်နၤတကျိၤနမၤဘၣ်ဝဲလၢမ့ၢ်ယါ ဒီးပှၤမၤခဲခဲလၢ Gaza အပူၤ ပှၤမၤတၢ်ဒုးအသီၣ်ပှဲၤပှဲၤအံၤလၢပှၤခံဖုအံၤန့ၣ်နီၤ အဝဲဒၣ်ပှၤမၤတၢ်ကစီၣ်ဖိန့ၣ်န့ၣ် ပှၤမၤတၢ်ကစီၣ်ဒူၣ်န့ၣ် လူၤတၢ်ကစီၣ်ကၠါရၣ်နီၤ လၢကျိချံပှၤသၣ်ကျါန့ၣ် ခဲန့ၣ် သံအဂၤတဘျုးဆံလံ, အံၣ်စရ့လးတခီပၤန့ၣ် သံသံ Palestine ခီပၤန့ၣ် သံသံ, ဒီးတကးဒံးဘၣ် UN ပှၤမၤတၢ်ဖိလၢအလဲၤမၤစၢၤတၢ်လၢ Gaza ပူၤန့ၣ် သံလံ 48 လံနီၤ, သံလံ 48 လံ innocent လီၤ ပှၤဒူၣ်န့ၣ်နီၤ, လဲၤဟ့ၣ်လီၤအသးလီၤ မ့ၢ်တဲန့ၣ်မ့ၢ်နီၤ, အဝဲဒၣ်မူဒါအိၣ်ဒီးဘၣ်လဲၤလီၤ, အဃိန့ၣ် ဒ်သိးပတဲန့ၣ် တၢ်လီၢ်လၢ Gaza န့ၣ် there are no safe place လီၤမ့ၢ်နီၤ, အဝဲတၢ်လီၢ်လၢအပူၤဖျဲးတအိၣ်နီတလိၣ်ဘၣ်, နအိၣ်လၢကလံၤထံး နအိၣ်လၢကလံၤစိးန့ၣ် လၢခံနာ်က့ကလံၤထံးန့ၣ် နစံၣ်ခီခီန့ၣ် အဝဲဒၣ်ကျိဖးဒိၣ်လီၤနခိၣ်ခီခီလီၤမ့ၢ်နီၤ, အဃိန့ၣ် တၢ်လီၢ်လၢအပူၤဖျဲးန့ၣ် တအိၣ်လၢၤဘၣ်မ့ၢ်နီၤ, မ့ၢ်တဲန့ၣ် safe not တအိၣ်လၢၤဘၣ်, အဖီခိၣ်န့ၣ်ဒီး ထဲလၢ UN ပှၤမၤတၢ်ဖိကရၢကရိလဲၤမၤစၢၤတၢ် မ့ၢ် WHO ပှဲၤဒိၣ်န့ၣ် သံလံတဘျုးဆံလံနီၤ, လၢအဝဲဒၣ် လၢတၢ်ဒုးအပူၤန့ၣ်မ့ၢ်နီၤ, အဝဲန့ၣ်န့ၣ် ဟဲလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တဲတဂၤကၢ်အၢၣ်လီၤတဂၤလီၤ, အဝဲ ယတဲလဲၤတဲက့ၤဒီး ယဆိကမိၣ်သးလၢအဝဲ ဖဲမဟါကအုတၢ်ဆါဟံၣ်တဖျၢၣ်န့ၣ် ဟီဒ်သိးပတဲန့ၣ်မ့ၢ်နီၤ အကပၤဒီးတၢ်စူၤလီၤအယၤ လီၤပှဲၤလီၤပှီၤ အဝဲဒၣ်ဟးဂူာ်ဟးဂီၤလံနီၤ, အဝဲဒၣ်တမ့ၢ်ကီးလၢအဘၣ်တၢ်ဆါဟံၣ်ဖးကဒၢၣ်ဘၣ် ခးဝဲလၢကပၤ ကပၤနာ်က့ဒီး အဝဲတၢ်ဟးဂီၤန့ၣ် ဘၣ်ဃုာ်ဝဲဒၣ်ဒီးတၢ်ဆါဟံၣ်လီၤမ့ၢ်နီၤ, အဝဲန့ၣ်န့ၣ်တၢ်မၤအသးတခါန့ၣ်လီၤ. ဘၣ်န့ၣ် ယဆိကမိၣ်သးလၢ ယမ့ၢ်သးပ့ၤနီၣ်ဒီး ယကဟဲက့ၤတဲလၢလီၢ်ခံ ယကလဲၤဝဲဒၣ်လၢတၢ်ကစီၣ်ဘၣ်ဃးဒီးလၢ အဝဲဒၣ် Ukraine ဒီး Russia နီၤ, Ukraine Russia န့ၣ် တၢ်ကစီၣ် update တၢ်တစဲးဖိလၢပကဘၣ်ဟဲတဲလီၤ ဒ်သိးယတဲန့ၣ် အမ့ၢ်လီၤဆီန့ၣ် ယဘၣ်ဟဲတဲ, ယမ့ၢ်တတဲဘၣ် မၤသ့ၣ်ညါလီၤတိၢ်လီၤဆီဒိၣ်ဒိၣ်မုၢ်တအိၣ်ဘၣ်, မ့ၢ်အဒုးတခါန့ၣ် အဒုးကိးမုၢ်နံၤလီၤ တခူၣ်လီၤသးကၢ်ရၣ်နီၤ, လၢအဝဲ Kharkiv ဒံးခါလၢ Kherson ဒီးလၢအဝဲ Kherson န့ၣ်မ့ၢ်တၢ်လီၢ်ဖဲန့ၣ်န့ၣ် တခူၣ်လီၤသးခးလီၤပှၤသဝီဖိဟံၣ်သ့ၣ်တဖၣ်န့ၣ် ယကျီန့ၢ်ဝဲဒၣ်တၢ်ဂီၤမူတစဲးဖိ ကိးညါယထံၣ် Putin တဂၤအဂီၤဟဲဖျါထီၣ်ခဲခဲအံၤ, နာ်က့ Putin တဂၤအဂီၤန့ၣ် ယကဟဲက့ၤတဲလၢ ယကတဲဘၣ်ဃးလၢ ခဲခဲအံၤလၢတၢ်ဒုးလၢ Ukraine Russia နီၤ အဝဲအံၤ, အလၢတၢ်ဟဲ တမ့ၢ်လၢ Gaza ဘၣ် တၢ်တခါအံၤလၢအဝဲဒၣ် Ukraine အကီၢ်နီၤ အဝဲအံၤ, တခူၣ်လီၤသး ဒ်သိးပတဲဝဲခူၣ်လီၤသးကၢ်ရၣ်မ့ၢ်နီၤ, ဒီးတယံာ်ဘၣ်ဒီးတၢ်ဂၢၢ်ခါကဘၣ်လီၤ အဝဲန့ၣ် မုၢ်ဂၤတဂၤတဲဝဲဒၣ်တၢ်တိၢ်ဘၣ်ခီၣ်ဘၣ်လၢတနံၤညါအံၤ, ပှၤခးလီၤဝဲဒၣ်ကျိဒီး အဝဲဖံသးပှၢ် 88 နံၣ်တဂၤသံဝဲဒၣ်လၢ apartment ပူၤန့ၣ်လီၤ အဝဲန့ၣ် ဒီးခီဖျိသးလၢတၢ်ဂၢၢ်ခါ တၢ်ဂၢၢ်ခါဒ်နုာ်လီၤလံနီၤ, နုာ်လီၤလံအဖီခိၣ်နီၤ အံၣ်စရ့လး sorry, တဲဒၣ်ခါအဝဲက့ၤကဒါလၢတပၤကဒီး ထးခိၣ်ယီၢ်အဝဲ Ukraine လိၣ်ဘၣ်ဝဲဒၣ် တၢ်စုတၢ်ကဝဲၤလၢအဂ့ၤ, လိၣ်ဘၣ်တၢ်စုတၢ်ကဝဲၤကျိဒီသဒၢလၢမုၢ်ကပိာ်န့ၣ် အဝဲဒၣ်အါထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်နီၤ တၢ်မ့ၢ်ဂၢၢ်ထီၣ်လံဘျီဒ်န့ၣ် အဝဲဒၣ် ပကတဲလဲၣ် Russia န့ၣ် ကခးလီၤဟးဂီၤဝဲဒၣ် ကခးလီၤတၢ် လၢမ့ၣ်အူဖးဆါတၢ်လီၢ် အလၢထံနိတၢ်လီၢ် မ့ၢ်ယၤ အဃိသတးန့ၣ်န့ၣ် အန့ၣ်တခါန့ၣ် နစံၣ်တပူၤဘၣ်လီၤတံၢ်လံ. အဃိန့ၣ် လိၣ်ဘၣ်ဒၣ်ကျိဒီသဒၢလၢ drone ကဟဲ အမ့ၢ်ကျိဖးဒိၣ်ကဟဲယိာ်န့ၣ် ကဒီသဒၢစၢၤဝဲဒၣ် အဝဲဒၣ်ထံဖိကီၢ်ဖိ Ukraine အတၢ်လီၢ်တၢ်ကျဲ ဒ်သိးလၢမ့ၣ်အူဖးဆါသ့ၣ်တဖၣ် သုတဘၣ်ဒိဒ်သိးလၢမဟိကအုတနံၣ်တဂ့ၤ ဒီးထဲမဟိနံၣ်တၢ်ဂၢၢ်ခါန့ၣ် ဘၣ်ဖးနးညါ အဝဲတၢ်မ့ၢ်ဝဲဒၣ်တၢ်ဒုးလၢ ဘၣ်ကွၢ်ဆၢၣ်မဲာ်ဝဲတၢတၢတဘျီ ဒီးတလဲၤခီဖျိဘၣ်ခဲခဲန့ၣ် လဲၤခီဖျိဘၣ်ဝဲဒၣ်လံ တၢ်ဂၢၢ်ခီကနုာ်လီၤန့ၣ် တၢ်ဒုးတဝံၤအဃိန့ၣ် ကဘၣ်ဒုးဒ်အံၤဒီး အဝဲသ့ၣ်န့ၣ်က့အိၣ်ကတီၤသးန့ၣ်လီၤ. ဒီးအါန့ၢ်န့ၣ်န့ၣ် ဒ်သိးပတဲဝဲဒၣ်ကဘီယူၤ F-16 အန့ၣ်ကထံၣ်ဝဲဒၣ် Zelensky နီၤ ဒီးအဝဲဒၣ်အမါ Ukraine အကီၢ်ခိၣ်န့ၣ် အဝဲလဲၤ ဆ့ၣ်နီၤဒိးဝဲဒၣ်ကဘီယူၤခါအံၤ မၤသးကဲလီၤ တၢ်အဝဲဃ့ကဘီယူၤ F-16 ယါ ဃ့ဝဲဖးယံာ်လံဒီး အဝဲဒၣ်ယူရိၤကီၢ်11 ဘ့ၣ်န့ၣ် အၢၣ်လီၤလၢ ကသိၣ်လိအဝဲသ့ၣ်လၢ ကမၤစၢၤအီၤလၢဘၣ်ဃးကဘီယူၤ F-16 ယါ ဒီးဖဲဖဲန့ၣ်ကထံၣ်ဝဲဒၣ်အဝဲအံၤ Netherlands တခီပၤဒီး အဝဲဒၣ် Zelensky ဒီး အဝဲဒၣ် Netherlands Minister ဒီးအဝဲ တၢ်ဂၤမ့ၢ်နီၤ လၢအဝဲတဂၤဒီး အကဲ Ukraine ကီၢ်ခိၣ်န့ၣ် တဲသကိးတၢ်ဒီး သူၣ်ခုသးခုနံၤဟူနံၤဟဲမးဘၣ် ဘၣ်မနုၤအဃိလဲၣ် တၢ်ကစီၣ်လၢအမုာ် ပှၤကဟ့ၣ်လီၤကဘီယူၤန့ၣ် F-16 န့ၣ် 12 ဘ့ၣ်တုၤလၢ 18 ဘ့ၣ်ညါမ့ၢ်နီၤ Netherlands ကဟ့ၣ်လီၤဝဲဒၣ်န့ၣ်ဒီး ဆူမဲာ်ညါခံနွံန့ၣ် Netherlands ကဆှၢဃီၤဝဲဒၣ်ကဘီယူၤတခါအံၤန့ၣ် ဆူ Romania လၢအမ့ၢ်ဝဲဒၣ် NATO member ထံကီၢ်အိၣ်ဝဲဒၣ်ဖဲ Ukraine အကီၢ်လီၢ်ခံ ဒ်သိးလၢ Ukraine အပှၤကလဲၤ နီလိမၤလိဝဲဒၣ် ကဘီယူၤ F-16 ခါအံၤ မ့ၢ်ဘၣ်လံဘျီဒီး ကၠီထီၣ်ကဘီယူၤခါအံၤဒီး က့ၤခးတၢ်လၢတၢ်ဒုးပျီပူၤန့ၣ်လီၤ. အဝဲန့ၣ်တၢ်မၤတခါ ဒီး မ့မ့ၢ်လၢအမဲရကၤန့ၣ် အဝဲ လၢမဟါတနွံလံ စးထီၣ်သိၣ်လိဝဲဒၣ် Ukraine အပှၤလၢနီလိဝဲဒၣ်ကဘီယူၤ F-16 န့ၣ်နီၤ လၢအကီၢ်န့ၣ် အဃိန့ၣ်ဒီး ခဲကဲပသ့ၣ်ညါဘၣ်ဝဲဒၣ်လၢ Ukraine အပှၤလၢအကဘၣ်နီလိဝဲဒၣ်ကဘီယူၤ F-16 တခါန့ၣ် ပှၤဟ့ၣ်အီၤတၢ်သိၣ်လိခံတီၤ တတၢတတီၤန့ၣ်လၢအမဲရကၤ ဒီးစးထီၣ်ဝဲဒၣ်နံၣ်တနွံလံ နီလိဝဲဒၣ်လံ တချုးလၢနီဘၣ်န့ၣ် ကဘၣ်မၤလိဝဲဒၣ် အ system အမ့ၢ်မနုၤမတကျါန့ၣ် အဂ့ၢ်အကျိၤအ program န့ၣ် ဝံၤမးကဘၣ်နီလၢကစၢ်မ့ၢ်နီၤ အဃိန့ၣ်ဒီး ဒ်သိးပတဲန့ၣ် အဝဲမ့ၢ်ဝဲဒၣ်တၢ်ကီလၢအဝဲသ့ၣ်အဂီၢ် တဒ်သိးဝဲဒၣ်လၢအကစၢ်ဝဲဒၣ် အကဘီယူၤလၢညါအိၣ်ပာ်လၢ Soviet ကၠိကျါန့ၣ်ဘၣ် တၢ်အမဲရကၤတၢ်စုဒီဝဲခဲကဲတဲဝဲဒၣ်ပတီၢ်ထီ technology လီၤဆီနီၤ ဘၣ်ဒီးအကျိၤအကျဲကျါန့ၣ် အိၣ်ဝဲဒၣ်ထဲ shortcut လဲၤလဲၤလီၤ မ့မ့ၢ်တနၢၤကီၤလၤဝါတညီဘၣ်ဒီး Ukraine န့ၣ် တမ့ၢ်လၢအတဲကီၤလၤဝါဘၣ်ကိးဂၤဘၣ် နာ်က့ဒီးတုၤလၢနီကဘီယူၤပတီၢ်လၢဘၣ်ယိၣ်နၤ ကဘၣ်ဘၣ်တက့ၢ်တမုာ်နီၤ ဖး ABC တဘၣ်ဒီး ပမ့ၢ်တဲလဲၤလၢကလံၤစိး လဲၤကလံၤထံးဒီးကမၣ်ဝဲန့ၣ်ဒုး အဝဲန့ၣ်တခါဒီး ခံတီၤတတီၤန့ၣ် ပကနၢ်ဟူ ခံတီၤတတီၤန့ၣ် ဒ်သိးပတဲန့ၣ် Netherlands တဲဝဲဒၣ်လၢ Netherlands တဲဝဲဒၣ်လၢ ဆူမဲာ်ညါခံနွံန့ၣ် ကဘီယူၤကတုၤဝဲဒၣ် Romania ဒီးကစးထီၣ် train ဝဲဒၣ် Ukraine ဒီးနံၣ်ထီၣ်အသီတဘ့ၣ်န့ၣ်ဒီး Ukraine န့ၣ် က ready လၢကသူဘၣ်ဝဲဒၣ် ကဘီယူၤ F-16 တခါအံၤန့ၣ်လီၤ. ကမၤဝဲဒၣ်တၢ်ဒုးန့ၣ်လီၤ. ဒီးတၢ်ဒုးလၢ Ukraine ဒီး Russia န့ၣ်ဒုး ပတသ့ၣ်ညါလၢၤဘၣ်နီၤ. အဝဲဒုးဒီယုၢ်ဒုးဒီပျဲၤတနၢၤနၢၤတဆူၣ်ဆူၣ်နီၤ အဝဲန့ၣ် တခါ ဘီဒုန့ၣ် ယကက့ၤဝဲဒၣ်ဖဲတၢ်ဂီၤတခါအံၤစံးဖိသမူသကိး, ကိးညါလၢယဟဲထံၣ်ဝဲတၢ်ဂီၤမူခါအံၤ နီၣ်ထီၣ်ကဒါသး, ဘၣ်မနုၤဃိလဲၣ် အဝဲယကွဲးနီၣ်ဒၣ်နာ်က့န့ၣ် ယကွဲးနီၣ်ဒၣ်နာ်က့န့ၣ် တဘျီတခီၣ်ယတဲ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 လီၤဒုး ယမ့ၢ်လိၣ်ဘၣ်လီၤ ယက့ၤဃုမးတဘၣ်ဘၣ် နကွၢ်လံမီၤအံၤ, အဝဲတလီၤဆီန့ၣ် တံၤထူၣ်စရီညါရံစရီဘၣ် ယမ့ၢ်လိၣ်ဘၣ်ယက့ၤဃုက့ၤ အဖှးဝဲတဘၣ်လၢၤဘၣ်. ကိးညါယကွၢ်လီၤတၢ်ဂီၤလၢယနီၣ်ဘၣ်မးနီၤ အဝဲအံၤတၢ်မၤသးတခါအံၤဖဲမဟါကအံၤတဲဝဲဒၣ် လၢ Russia အကီၢ်ကဘီယူၤပျီတတီၤယါန့ၣ် အဝဲဒၣ်ကဘီယူၤ အံၣ်စရ့လးကဘီယူၤဟးထီၣ်ဝဲဒၣ်လၢ Tel Aviv လီၤ ဟဲကၠီၣ်လီၤဝဲဒၣ်ဖဲ ကဘီယူၤပျီဖဲ Russia တီၤန့ၣ်ဧါ, ဘီဒီး Muslim ဖိသ့ၣ်တဖၣ်န့ၣ် လဲၤစးဒးပၠးလဲၤ လီၤပူၤလီၤပှီၤတဒၢဒၣ်အယၤမ့ၢ်ဧါ အဃိန့ၣ် ပှၤဘၣ်ဒိဘၣ်ထံးအိၣ်စ့ၢ်ကီးလၢကလဲၤမၤသံ ကလဲၤတခူၣ်ဝဲဒၣ်ပှၤ Jew ဖိလၢကၠီၣ်လီၤဝဲဒၣ်ကဘီယူၤပျီ အဃိန့ၣ် ပှၤဘၣ်ကျဲညါဖးနးယါ, တၢ်ဂ့ၢ်တခါအံၤအဖီခိၣ်န့ၣ် Putin တဂၤတနံၤညါဟူးထီၣ်ဝဲဒၣ်ကအံၤ တဲဒၣ်အတဲလီၤဝဲဒၣ်မ့ၢ်နီၤ, တၢ်ဂ့ၢ်အကဲထီၣ်သးလၢအံၣ်စရ့လးတၢ်ဒုးဒီးတၢ်ဂ့ၢ်ကဲထီၣ်သးလၢခဲခဲအံၤန့ၣ် သးထံလီၢ်ကီၢ်ပူၤတၢ်သဘံၣ်သဘုၣ်ကဟဲပၢၢ်ထီၣ်ဟဲအိၣ်ထီၣ်န့ၣ် မ့ၢ်တဲဝဲဒၣ် မ့ၢ်ဝဲဒၣ်လၢပှၤကီၢ်မုၢ်နုာ်အဃိန့ၣ်လီၤနီၤ, ပှၤကီၢ်မုၢ်နုာ်မ့ၢ်အိၣ်မးလၢအမဲရကၤန့ၣ်မ့ၢ်ဧါ, မ့ၢ်ဝဲဒၣ်လၢအဝဲဒၣ်အမဲရကၤအတၢ်ဟူးတၢ်ဂဲၤအတၢ်သူဝဲဒၣ် social media ဒုးအ့ၣ်လိာ်ဒုးပူထီၣ်လီထီၣ်တၢ်မ့ၢ် အဲၣ်ဒိးတဲဝဲကဲမ့ၢ် အဝဲလဲၤပာ်ကမၣ်ဝဲဒၣ်လၢအမဲရကၤ အလဲၤဘၣ်ဃးအမဲရကၤကလဲၣ်မ့ၢ်ဧါ တတဲဝဲဒၣ်ထဲအမဲရကၤဘၣ် အဝဲလဲၤတဲပၠးဝဲဒၣ်လၢ Ukraine ဒံး တဲဝဲဒၣ် တၢ်ကဲထီၣ်သးတခါဃီအံၤမ့ၢ်အံၤလၢအဝဲမဟါကအု ကဘီယူၤပျီခါန့ၣ်ဝဲဒၣ် Ukraine အိၣ်ဝဲဒၣ်လၢတၢ်လီၢ်ခံန့ၣ်လီၤ. Ukraine အိၣ်တၢ်လီၢ်ခံန့ၣ် ဘၣ်သ့ၣ်ညါန့ၣ် Ukraine ရဲၣ်ကျဲၤဝဲ Ukraine ကူၣ်ထီၣ်ဖးလီၤတၢ် မၢလၢတၢ်အိၣ်သးတခါကဲထီၣ်သးကဲန့ၣ်မ့ၢ်နီၤ. အဃိန့ၣ်ဒီး အဝဲတဲဝဲဒၣ်တဲဝဲကဲန့ၣ်နီၤ ဟဲ approve ဝဲဒၣ်တအိၣ်နီတမံၤဘၣ်. လၢတခီပၤနာ်က့တူၢ်တသ့ဘၣ် Ukraine နာ်က့တူၢ်တသ့ဘၣ်နီၤ. တဲဝဲဒၣ်ဟးတဲမနုၤလဲၣ်ဒီး အဝဲဒၣ်လဲၤဘၣ်ဃူဘၣ်ဃးကလဲၣ် လၢအဝဲဒၣ်ကဲထီၣ်သးလၢကဘီယူၤပျီယဲန့ၣ်အဃိန့ၣ် ဒီးဖဲန့ၣ်လၢအမဲရကၤတခီပၤနာ်က့ John Kirby နာ်က့န့ၣ် အဝဲတူၢ်တသ့ဘၣ်နီၤ. အဝဲတဲလီၤတၢ်စ့ၢ်ကီးလီၤ. အဝဲ Ukraine တဲဝဲနီၤ Ukraine ကီၢ်ခိၣ်ဟဲကတဲလီၤဝဲဘျီန့ၣ် ဖဲန့ၣ်ကထံၣ်ဝဲတၢ်တခါအံၤ John Kirby တဲလီၤဝဲဒၣ် ကလုၢ်သီၣ်ဘၣ် မၤသီၣ်ကလုၢ်တန့ၢ်ဘၣ်နီၤ. ဘၣ်မနုၤဃိလဲၣ် အဝဲ John Kirby တဲဝဲဒၣ် တၢ်ဝဲအံၤန့ၣ် မ့ၢ်ဝဲဒၣ် Russia အလုၢ်အလၢ် မ့ၢ်ဝဲဒၣ် Putin အလုၢ်အလၢ်လီၤ တဲဝဲဒၣ်. တၢ်မ့ၢ်ကဲထီၣ်သးဖဲလဲၣ်ဖဲလဲၣ်န့ၣ် Putin န့ၣ် အဝဲပကတဲလဲၣ် အ blame ပှၤကညီဒီယုၢ်လီၤမ့ၢ်ဧါ. အဝဲအကစၢ်အကီၢ်ဒီး safety အီၤမၤမးတန့ၢ်ဘၣ် မ့ၢ်ဧါ. လၢအပူၤကွံာ်န့ၣ် နကွၢ်မ့ၢ်အဝ့ၢ်ခိၣ်အပလီၢ်န့ၣ် drone လဲၤလီၤန့ၢ်ကလဲၣ်မ့ၢ်ဧါ. နကစၢ်ကီၢ် နပာ်ဝဲဒၣ်တၢ်ပူၤဖျဲးမ့ၢ်သ့ နဒီသဒၢမ့ၢ်ဂ့ၤဒၣ် တကြၢးဘၣ်လၢ drone လဲၤမးမ့ၢ်ဧါ. လၢ drone လဲၤမ့ၢ်ဧါ. အခဲကနံၣ်က့ တၢ်ကဲထီၣ်သးလၢကဘီယူၤပျီ အဝဲလဲၤပာ်ကမၣ်လၢ Ukraine လဲၤပာ်ကမၣ်လၢ အဝဲဒၣ်အမဲရကၤအဘၣ်ကလဲၣ် အဝဲန့ၣ်မ့ၢ်ဝဲဒၣ် အတဲဝဲဒၣ်မ့ၢ်ဝဲဒၣ် Putin အလုၢ်အလၢ်တခါမး တၢ်မ့ၢ်ကဲထီၣ်သးန့ၣ် အဝဲဟး blame ပှၤကညီလီၤ ဟးဆီၣ်ပှၤကညီလီၤ. ဒီးအဂၤတမံၤန့ၣ် ဒ်သိးပတဲန့ၣ်နီၤ သုမ့ၢ်သ့ၣ်ထီၣ်က့ၤ သုသ့ၣ်နီၣ်ထီၣ်က့ၤ Prigozhin သုးဝ့ၢ်ကနၢၤခိၣ်ဂၤန့ၣ်မ့ၢ်ဧါ အတၢ်သံန့ၣ်အဂ့ၢ်နာ်က့န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် အဝဲ ဒီးတဲဝဲဒၣ်စ့ၢ်ကီးလၢ တၢ်လၢ Putin န့ၣ်မး ပှၤမ့ၢ်ယီၤကဒါဘီလၢအီၤတဂၤဂၤဒီး ပှၤမ့ၢ် betray အီၤန့ၣ်န့ၣ် တအါသီတအါလါဘၣ်န့ၣ် အဝဲန့ၣ်န့ၣ် တၢ်ကဲထီၣ်သးလီၤ. အဝဲန့ၣ်တခါစ့ၢ်ကီးလၢမ့ၢ်ဝဲဒၣ် Putin အလုၢ်အလၢ်န့ၣ်လီၤ. တဲလီၤသးအါယၤသံနီၤ တဲလီၤသးဒုး တဲလီၤသးဒုး အဝဲပတဲတ့ၢ်မး ကနၣ်ဒုးကျဲၤသူၣ်ကျဲၤသးမးနီၤ. အဝဲန့ၣ်တဲဝဲဒၣ်လၢမ့ၢ်ဝဲဒၣ် Russia အတၢ်လုၢ်တၢ်လၢ်ဒီး Putin အတၢ်လုၢ်တၢ်လၢ်လၢ တၢ်မ့ၢ်တမံၤမံၤန့ၣ် အဝဲဟး blame ပှၤကညီလီၤ. အကစၢ်တကွၢ်လီၤအသးဘၣ်မ့ၢ်ဧါ. ဘၣ်ဒီးပှၤလၢမ့ၢ် betray အီၤန့ၣ် တအါသီတအါလါဘၣ်န့ၣ် အဝဲန့ၣ်ဘၣ်သ့ၣ်ညါမးနၢ်ဟူတၢ်ကစီၣ်လၢအကျဲကတၢၢ်လီၤ. ကယဲၢ်မ့ၢ်ပှၤလၢအပူၤကွံာ် betray ဝဲဒၣ်အီၤန့ၣ် တပူၤနီတဂၤဘၣ်. အဝဲန့ၣ်မ့ၢ်နီၤ အတၢ်လုၢ်တၢ်လၢ်တခါန့ၣ် ဆိကမိၣ်သးလၢတနံၤညါဒ်တဲပာ်စၢၤပှဲၤအံၤလီၤ. ယတဲပာ်စၢၤပှဲၤလၢ အိၣ်တၢ်တၢ်ပှဲၤအံၤလီၤ. လၢတၢ်လၢပကြၢးသ့ၣ်ညါဒီးပ share န့ၢ်လိာ်သးန့ၣ်နီၤ. ဒီးယ စံးဘျုးဝဲဒၣ် ပှၤကိးဂၤဒဲးလၢဒိကနၣ်တၢ်ကစီၣ် မ့ၢ်အိၣ်လီၤတဲာ်အီၤဒီး ယကဟဲတဲပှဲၤက့ၤလၢခဲမုၢ်ဆ့ၣ်န့ၣ်လီၤ. ယကကွၢ်ဝဲဒၣ် comment စဲးဖိ very good job. It's hard to focus because the background is kind of dark. မ့ၢ်အီၤ မ့ၢ်ဧါ. Maybe if I change the background color, I would see better. It's kind of focus, background is big. တမ့ၢ်ဘၣ်, ယတသ့ၣ်ညါဘၣ်, လၢယအိၣ်န့ၣ်အဖျါကနၤလီၤ. No, people will suffer a lot thing. Thanks a lot. It's okay. တမ့ၢ်ဘၣ် ယတတဲဒၣ်န့ၣ် ယ computer ဖျါအဘၣ်လၢအိၣ်အလီၤပံာ်တထံၣ် အိၣ်လီၤပံာ်တထံၣ်အဃိန့ၣ် မ့ၢ်ယတဲဒၣ်မ့ၢ်အလဲၤလၢအတလဲၤလၢ ယတသ့ၣ်ညါဘၣ်လၢယကစၢ်အိၣ်ဃာ်အံၤ အဝဲဒၣ်အမ့ၢ်အိၣ်ပတုာ်လီၤဒီး ယအိၣ်ပတုာ်လီၤ အဝဲဟဲက့ၤပၢၢ်ထီၣ်ဒၣ်လၢယတဲလီၤ. ကဲလဲၣ်ကဲလဲၣ်ဒီးတၢ်လီၤတူာ်လီၤကာ်မ့ၢ်အိၣ်ဒီးဝံသးစူၤဒီး ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤ. ဟါလၢဂ့ၤ နၤလၢဂ့ၤ.